ကဲ ကဲ ဂီၤနံၤဟါလၢအဂ့ၤ ဒီပုၢ်ဒီဝဲၢ် ကိးဒံကိးဂၤ, တိၢ်နီၣ်လီၤသးလၢ LPP Karen history လီၤလံ တနံၤညါအံၤန့ၣ်, ကဟဲတဲဘၣ်ဃးန့ၣ်ဒၣ် မိၤဆိကဆီဝါ, တၢ်လၢမိၤဆိကဆီဝါနီၤ, နွံကူတကူ ကမၤသးဒ်လဲၣ်, တၢ်နွံကူတကူန့ၣ် ကနၣ်ကွၢ်ဒီးနီၤ, ကနၣ်ကွၢ်တကိးဒ်ဒ်သိး လဲၤဃုဖုဖီနီၤ ပတမၤယံာ်မၤမီၢ်လၢၤဘၣ်နီၤ, ပကလဲၤတထံၣ်ဃီလၢ မိၤဆိကဆီဝါတၢ်ဃဲပူလီၤ. ပှၤ တဘျီညါအံၤန့ၣ်ဧါ, တၢ်တဲဝဲဒၣ် မိၤဆိကဆီဝါလီၤ မိၤဆိဒိၣ်ဖုန့ၣ်ဧါ, လဲၤလၢဃုာ်လဲၤလၢစ့လံနီၤ, လဲၤမၤထီၣ်ဖဲန့ၣ်ဧါ, တနံၤနံၤ တနံၤနံၤတသီနီၤ, ပှၤဝဲဟးက့ၤလံနီၤ တဘျီညါအံၤ အဝဲဟးက့ၤန့ၣ်ဧါ, ပှၤဘၣ်လၢအဖိအမါန့ၣ်ဧါ, အမၤအီၣ်န့ၣ် တၢ်အီၣ်တၢ်အီမ့ၤဖိထံဖိတၢ်ကသူဘီၣ်မတၤဒ်လဲၣ် အိၣ်ဝံၣ်ဆၢဆၢနီၤ. ဝံၤဘျီန့ၣ်ဧါ, ပှၤတၢ်လၢအဖိခွါတဂၤန့ၣ် ကအိၣ်ဝဲဒၣ်ဖဲမိၤဆိဒိၣ်ဖုန့ၣ်နီၤ, အိၣ်ဖဲလၢ 7 နံၣ် 7 နံၣ် 8 နံၣ် ကဘၣ်ယဲန့ၣ်မးနီၤ. ဘျီဒုးဧါ, ပှၤတၢ်တနံၤန့ၣ်ဧါ, အမါတဲထီၣ်လံ မိၤဆိဒိၣ်ဖုန့ၣ် တဲဒၣ် ပှၤဖုပှၢ်ဧၢ, တဲဒၣ်တနံၤညါအံၤယဲ, ပှၤယနီၢ်သူယနီၢ်လီၤသးဟဲတဲဝဲ, မ့ၢ်ဝဲလဲၣ်နီၤ, ပှၤဖုပှၢ်ဧၢ, ပှၤမုၣ်ပှၢ်ဧၢ တဲဝဲဒၣ်ဒီး, ဒီးနနီၢ်လီၤသးဒ်လဲၣ်, ဒီးဘၣ်ယၤ ယလဲၤလၢပှၢ်ပူၤ, ယလဲၤလၢဃိာ်ပူၤ, ဒီးမ့ၢ်နနီၢ်သူနနီၢ်လီၤသးဒ်လဲၣ်, ဘၣ်ယၤယတဖဲစံးနၤနီတဘျီဒီး ဘၣ်ယၤ စးလီၤတၢ်တလါခံလါအံၤဒီး တဲဒၣ်, အါ, နတဖဲစံး နတဖဲစံးဝဲဒီး မ့ၢ်မၤဒ်လဲၣ်နၤ, နဖဲစံးဒီးမ့ၢ်မၤလီၤဒီး တသ့ၣ်ပူၤ နတသ့ၣ်ညါနီတဘျီဧါ တဲဝဲဒၣ်ဒီး, ဒီး တခီတဘျီန့ၣ် ဝဲ မ့ၢ်ဘၣ်လၢ ပနံၣ်ဘၣ်အပူၤ ပနံၣ်ဘၣ်အဟဲန့ၣ် အကဲလီၤအသ့လီၤ တဲဝဲဒၣ်. အီ ကန့ၣ်ဟီဧါ, တကျၢၤဒီးလၢဟီ ကျၢၤဝဲလၢနၤ မ့ၢ်ဖဲစံးတၢ်ဟီဒီးသ့ဂ့ၤမးဒီး, အါ တမ့ၢ်ဘၣ်ဘၣ် မုၣ်ပှၢ်ဧၢ ပှၤတတဲလၢယန့ၣ်ဘၣ်, အိၣ် ဒိၣ်ဖုလၢအံၤ မိၤဆိကဆီဝါ တဲဝဲ, မ့ၢ်စးယကဲမး တဲဒၣ်, တတဲလၢၤ တဲလၢၤဘၣ်, ကဲ, ပှၤဖုပှၢ်ဧၢ, ဖီန့ၣ်နမ့ၢ်ထံဝံၤလၢာ်လံ, ခဲအံၤန့ၣ် အီၣ်မ့ၤအီထံအီၤ တဲဝဲ, ကိးလီၤဒိၣ်ဖုကဆီဝါန့ၣ်, ကိးထီၣ်ဝဲန့ၣ်, ဖဲသးအီၣ်မ့ၤခါန့ၣ်ဧါ တဲလီၤဘၣ်လံ, တၢ်ဒိၣ်ဖု ကဆီဝါန့ၣ် တဲလီၤဒိၣ်ဖုလံနၤ, မ့ၢ်ပကမၤယဲလဲၣ်ခဲမုၢ်ဆ့ၣ်န့ၣ်မ့ၢ် ပကလဲၤလၢဃုာ် ပကလဲၤလၢစ့ဟီဧါနၤ, တၢ်အံၤ ပအိၣ်လၢတနံၤနံၤတနံၤနံၤယါအံၤ, ပလဲၤလၢဃုာ်ဒီးပလဲၤဝံၤလံ, ခဲအံၤဒီး ပအိၣ်ကွၢ်ဒီး ပကဘၣ်သးလဲၤပူၤ ပဘၣ်သးဟးကွၢ်လၢပှၢ်ပူၤ ပှၢ်ဒိၣ်ပှၢ်ထီနီတဘျီလီၤဧါ, မ့ၢ်ကမၤသူကမၤသးဒ်လဲၣ်, အါ, ဒီးဒိၣ်ဖုကဆီဝါဧၢ တဲဒၣ်ဒီးခဲအံၤန့ၣ် ပမ့ၢ်လဲၤဒုးပလဲၤသ့လီၤမုၢ် တဲဝဲဒၣ်လၢ, ဒီးမ့ၢ် နကျိခံပှၤသၣ်ဝံၤ မ့ၢ်နကတဲာ်ကတီၤ မ့ၢ်အအိၣ်ပာ်ဒူအိၣ်ပာ်ဖျၢၣ်ဖျၢၣ်န့ၣ်ဧါ တဲဝဲဒၣ်ဒီး, တဲဒၣ်ဒုး ယကျိခံပှၤသၣ်ဒုးအိၣ်လၢလၢပှဲၤပှဲၤလီၤမုၢ် တဲဒၣ်လၢသီခါဂၤန့ၣ် ဟ့ၣ်ယၤလၢတၢ်အူတၢ်ပီ ကျိချံအိၣ်ဝဲဒၣ် အိၣ်ယဲၢ်တစဲးတမှဲးဖိ, တၢ်မၤသးဒုးအိၣ်ဒုးတအိၣ်အါလၢၤဘၣ် တဲဝဲဒၣ်, ဒီးမ့ၢ်ဧါ ဒီးခဲမုၢ်ဆ့ၣ်ပမ့ၢ်လဲၤဒီး ပလဲၤဧါ ပအီၣ်မ့ၤအီထံဝံၤဒီးပမံ လၢအချ့မီ တဲဝဲဒၣ်, ဒီး မ့ၢ်ဘၣ်လဲၤလၢပလဲၤတကိးယၤဒီးနီၤ, တမ့ၢ်ဘၣ် တဲဒၣ်ဒိၣ်ဖုကဆီဝါဧၢ နမ့ၢ်လဲၤဒုးနဘၣ်ကိးဖိသၣ်ခံဂၤန့ၣ်, ဖိသၣ်ခံဂၤန့ၣ်ဒီး ပှၤထံဆးအံၤလီၤတထံၣ်ညါ, ပှၤ ပမ့ၢ်ဟးဘျီဒုးန့ၣ် ပှၤဟးပပခံမုာ်က့ၤ တဲဝဲဒၣ် မ့ၢ်ယဲၢ်နၤ ဖိသၣ်ခံဂၤဒီး သးဖဲနီၣ်န့ၢ်ဝဲလဲၣ်နၤ, ဖိသၣ်ခံဂၤထံဆးလီၤ တထံၣ်ညါ, ဒီးပအီၣ်မ့ၤကရီတဲဝဲ, အီၣ်မ့ၤကရီန့ၣ် အီၣ်မ့ၤကရီန့ၣ် အီၣ်ဝဲခွဲးလီၤမဲခွဲးလီၤထံဝံၤလီၤ အီၣ်ဝဲန့ၣ်နၤ, အီၣ်ဝဲဝံၤဒီးန့ၣ်နၤ ပှၤ အီၣ်လီၤတဘျုး အီၣ်လီၤသဲးသၣ် အီၣ်လီၤမီထိန့ၣ် ဝံၤဝဲဒၣ်ဖဲန့ၣ်တၢ်တနံၤန့ၣ်နၤ, မုၢ်နၤခီလံ မုၢ်နၤခီ မုၢ်နၤခီန့ၣ်နၤ မ့မ့ၢ်လၢအဝဲဒၣ် ဒိၣ်ဖုကဆီဝါလၢဒိၣ်ဖုမိၤဆိန့ၣ်မ့ၢ်နီၤ, မိၤဆိကဆီဝါန့ၣ်မ့ၢ်နီၤ တဲလီၤဘၣ်လၢခံဂၤန့ၣ်မ့ၢ်, တဲဒၣ်ခဲမုၢ်ဆ့ၣ်လၢပကလဲၤတၢ်မ့ၢ်နီၤ တၢ်တဟါညါအံၤညါ မံဝဲမံဝဲမံဝဲလၢပဖီမုၢ်တကွၢ်မုၢ်န့ၣ်နၤ ပှၤ ဘိသိၣ်ဝံနါတဒုန့ၣ် ဟဲလီၤအီၣ်ပူၤ ဟဲလီၤအီၣ်တၢ်လၢပှၤတဝီပူၤန့ၣ် ကၠီၤခံတဝီန့ၣ်မ့ၢ်နၤ, တၢ်လၢကၠီၤခံတဝီန့ၣ် လၢပူၤလၢညါန့ၣ် မံၤဒိၣ်သၣ်ဒိၣ်အံၤလီၤ. အဃိန့ၣ်န့ၣ် ပှၤတၢ်လၢဘီသိၣ်တဒုန့ၣ်ဧါ ဟဲလီၤအီၣ်ဝဲဒၣ် ပှၤကယူၢ်ပှၤကညီန့ၣ် ကိးပဒူၣ်ကိးပထူဝဲလီၤတယူၢ်လီၤတယူၢ်လၢ ပှၤဟးဝဲလၢပှၤတဝီဒံးပှၤတဝီဖိန့ၣ် နၢ်ဟူဒၣ်လၢ ဘီဖုတဒုန့ၣ် ဟဲလီၤအီၣ်ဘူး ဟဲလီၤအီၣ်ဘၣ်ညီ စံၣ်ကၠီၤပှၤကညီတဂၤလံ အဃိန့ၣ်ဒီး တမၤယံာ်မၤနီၢ်ဘၣ်ဝဲ ပှၤတဝီဒံးပှၤတဝီဖိ ဒိၣ်ဖုပှၢ်အိၣ်ဖဲန့ၣ်တကၠိၢ်န့ၣ်မး ဝဲဘျီန့ၣ် မၤယံာ်မၤနီၢ်လီၤဝဲ လဲၤကိးလီၤတဝီသးပှၢ်န့ၣ် လဲၤကိးလီၤတဝီသးပှၢ်လံ ဝဲအံၤန့ၣ် တဝီသးပှၢ်အိၣ်ယၤ တဝီသးပှၢ်အိၣ်ယၤ ဒီးတဝီသးပှၢ်တဲဒၣ်လၢပဖီမုၢ်တကွၢ်မုၢ်ဒီး ကကလဲၣ်နၤ နဟဲဘူးနဟဲကိးဒၣ် မုၢ်ဂၤဒူၣ်မုၢ်ဂၤဟဲကိးဒၣ်ကၠိၣ်အံၤလဲၣ် ဒီးလၢအံၤမံတဘျဲဂ့ၤတဘျဲဒၣ် တဲဝဲဒၣ် တဝီသးပှၢ် မၤမ့ၢ်ချ့ဝဲ တဲဝဲဒၣ်အိၣ်ယၤ တဝီသးပှၢ်ထံထၢၣ်ကရီပူၤကရီန့ၣ် အိၣ်ဝဲ ဘၣ်မတၤဒုလီၤဟီ တမ့ၢ်ဘၣ် ခဲအံၤ ဘီသိၣ်ဝံနါတဒုန့ၣ် ဟဲလီၤအီၣ်လူၤဝဲကညီလီၤလံ တဲဝဲဒၣ်လၢ ပတဝီတဖျၢၣ်အံၤ မၤဒီးလံနၤ တဲဝဲဒၣ် လၢဘီသိၣ်ဝံနါတဒုဒု ဘၣ်စ့ဝံၤဘၣ်မၤဘၣ်ဝံၤနီၢ်ကၠိၣ်ဖိဧါ ဒီးနၤ တၢ်အံၤဒုမ့ၢ်တမၤဘူးမ့ၢ်တမၤဘၣ်ဒု တဘၣ်ဘူးတဘၣ်ဘၣ် ဟဲလီၤအီၣ်ဒူ ဟဲလီၤအီၣ်တၢ်မးမး တဲဒၣ်လၢ လၢဝဲတဝီဒံးဝဲတဝီဖိဘၣ်ပျံၤဒုဘၣ်ပျံၤဒၣ် မၤတသ့အီၣ်တသ့ လဲၤလၢဃုာ်လဲၤလၢကၠီၣ်လဲၤတဘၣ် ဘၣ်မၤကလဲၣ်တၢ်အံၤဒု ပှၤမ့ၢ်တဝီသးပှၢ်န့ၣ် လၢကရူၢ်ကရီန့ၣ် အဆိကမိၣ်ဆိကမိၣ်တၢ်လံနၤ ဆိကမိၣ်တၢ်န့ၣ် အနီၣ်ဘၣ်ဝဲလံနၤ အခိၣ်နူာ်ပီၣ်လီၤလံနၤ ခိၣ်နူာ်ဒူခိၣ်နူာ်ပီၣ်လီၤန့ၣ် လဲၤကိးဝဲဒၣ်လၢ မိၤဆိကဆီဝါ မိၤဆိဒိၣ်ဖုန့ၣ် လဲၤဝဲဒၣ်လံ လဲၤလဲၤလဲၤတုၤလၢမိၤဆိဒိၣ်ဖုဟံၣ်န့ၣ် မိၤဆိဒိၣ်ဖု မိၤဆိကဆီဝါအိၣ်ယၤ တဲဝဲ နသုခံဂၤန့ၣ်အိၣ်ယၤ တဲဝဲ ဒီးမုၢ်ဂၤဟဲကူၣ် မုၢ်ဂၤဟဲကိးလီၤဂာ်လဲၣ် ဒီးဘၣ်လ့ၣ်ဘၣ်မံဘၣ်ဂဲၤဒီး အဟဲကိးဘူးဟဲကိးလီၤ မုၢ်နၤခီကလဲၣ် ဖီဖီမုၢ်တကွၢ်မုၢ်ဒီး ဝဲဒိၣ်ဖုမိၤကဆီဝါ ဒိၣ်ဖုအိၣ်ယၤ တဲဝဲ မတၤတဂၤလဲၤအိၣ်ဝဲယၤဒီး မတၤတဂၤလဲၤဟီယၤလီၤ တဝီသးပှၢ် တဲဝဲ တဝီသးပှၢ်အီၤ နၤအီၤ ဟဲထီၣ်လၢယဟံၣ်ပူၤဒီး တဲဝဲ ယတလဲၤဘူးတလဲၤထီၣ်လၢၤဘၣ် တဲယကဟဲတူၢ် ယကဟဲတဲဘၣ်နၤသုမး တဲဝဲ ဘၣ်မတၤဒုလၢဟီ ဒီး တမ့ၢ်ဘၣ် တဲဝဲဒၣ် ဘီသိၣ်ဝံနါတဒုန့ၣ် ဟဲလီၤဘူးဟဲလီၤလံ တဲဝဲဒၣ်ခါအံၤဒု တလိၣ်မၤယံာ်မၤနီၢ်သးလၢၤဘၣ် တဲဝဲ ကတဲာ်ကတီၤပာ်နသုကျိဘီဟီ တဲဝဲဒၣ် ကိးလီၤမိၤဆိကဆီဝါသၢ တဲဝဲ ခါအံၤဒု ပှၤ ယကဒိလီၤဝံၤကဒိလီၤကျီၢ်လီၤ တဲဝဲဒၣ် ခဲအံၤမၤမ့ၢ်ချ့ဟီ တဲဝဲ အိၣ်ခိးဆိ အိၣ်ခိးဆိဖိ ဒီးတဝီသးပှၢ်န့ၣ် ဒိလီၤကျီၢ်လံ ဒိလီၤဘူး ဒိလီၤကျီၢ်လၢ ကျီ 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 တကၠီဝဲန့ၣ် ပှၤ မ့မ့ၢ်လၢပှၤတဝီဒံးပှၤတဝီဖိလၢအနီၣ်လီၤသးယိၣ်န့ၣ် နီၣ်လီၤသးနၤ လၢတနီၣ်ဘူးတနီၣ်လီၤသးယိၣ်န့ၣ်ဒီး နီၣ်လီၤသးယိၣ်န့ၣ်ဒီး ဟဲဝဲန့ၣ်နၤ တဝီသးပှၢ်အိၣ်န့ၣ် ကဲနသုကမၤဒုကမၤဒ်လဲၣ် ခဲအံၤဒုး မတၤကလဲၤထီၣ်ပိာ်ဝဲဒၣ် အံၤအဝဲ မိၤဆိကဆီဝါ မိၤဆိဒိၣ်ဖုခံလဲၣ် တဲဒၣ်ခဲအံၤဒုး တလိၣ်မၤယံာ်မၤနီၢ်သးဘၣ်ခဲအံၤဒုး ဒီး ဘၣ်မတၤဒုလီၤ တဝီသးပှၢ် တမ့ၢ်ဘၣ် တၢ်လၢ ဘီသိၣ်ဝံနါတဒုန့ၣ်မး ဟဲလီၤဘူး ဟဲလီၤအီၣ်ပှၤကယူၢ်ပှၤကညီ စံၣ်ကၠီပှၤကညီတဂၤလံ မုၢ်ကုာ်န့ၣ် အါ မ့ၢ်ဧါ တဲဝဲ အံၤအံၤ လီၤပျံၤလီၤပျံၤဂၤလဲၣ်နၤ တဲထီၣ်ဝဲ ဒီး မၤယံာ်မၤနီၢ်သးတဂ့ၤ ကဲပလဲၤဃုကွၢ်ထံၣ်အီၤ ဘီသိၣ်တဒု ကိးလီၤဘၣ်န့ၣ် လီၤတဝီဒံးဝီတဝီဖိန့ၣ် ကၠီလီၤလၢ မ့ၣ်အူဖးဆါန့ၣ် လဲၤဝဲဒၣ်န့ၣ် နၤလၢ မိၤဆိဒိၣ်ဖု မိၤဆိကဆီဝါန့ၣ် လၢဖိသၣ်ခံဂၤတပၣ်ဘၣ်နီၤ ဘျီဒီးလၢဖုလဲၤထီၣ်န့ၣ် လဲၤထီၣ်ဝဲဒၣ်န့ၣ် လဲၤထီၣ်လဲၤထီၣ်လဲၤထီၣ်လံ ပှၤဘ့ၣ်န့ၣ် လဲၤထီၣ်ဝဲဒၣ်န့ၣ် အထံၣ်ဝဲအခီၣ်ပူၤအခီၣ်လီၢ်န့ၣ်တၢ်န့ၣ် လဲၤထီၣ်ဝဲဒၣ်န့ၣ် ထံၣ်ဝဲနၤ ထံၣ်ဝဲနၤ လဲၤဝဲထီၣ်ဝဲလဲၤထီၣ်ဝဲ ထံၣ်ဝဲလဲၤထီၣ်လဲၤထီၣ်ဝဲလဲၤထီၣ်တုၤလၢ သ့ၣ်ဖးဒိၣ်အိၣ်တထူၣ်နၤ သ့ၣ်ဖးဒိၣ်အိၣ်တထူၣ်န့ၣ်ဒီး ပှၤလဲၤကွၢ်ဝဲဒၣ်န့ၣ် အဘူးအခီၣ်န့ၣ် အလီၤမၢ်ဝဲဒၣ်ဖဲ သ့ၣ်ဖးဒိၣ်ထူၣ်အခီၣ်ထံးန့ၣ်နၤ ဃုဝဲတဘူး ဃုဝဲတဘၣ်လၢၤနၤ ဃုဝဲတဘၣ်ဘူးတဘၣ်လၢၤဘၣ်ဘျီယါ မ့မ့ၢ်လၢတဝီသးပှၢ်န့ၣ် တဲထီၣ်ဝဲလံ မိၤဆိဒိၣ်ဖု မိၤဆိကဆီဝါဧၢ နကွၢ်စၢၤဝါထံၣ် ဘီသိၣ်တဒုဒီး မုၢ်ကုာ်ဒီး မုၢ်ကုာ်လၢအိၣ်တဝီပူၤန့ၣ်ဒီး ထံၣ်အခီၣ်လီၢ်ဒီး ဟဲတုၤလၢပှၢ်ဘ့ၣ်အပူၤလီၤဒုဒီး လၢသ့ၣ်ဖးဒိၣ်တထူၣ်အခီၣ်ထံးဒီး တထံၣ်ဒီး အခီၣ်လီၢ်လၢကလဲၣ် တဲဝဲဒၣ် မ့ၢ်ဘၣ်မတၤဒ်လဲၣ် ဘီသိၣ်ဝံနါဒုဒု ဘီသိၣ်ဝံနါန့ၣ် မိၤဆိဒိၣ်ဖုတဲထီၣ်လံ တၢ်လၢဘီသိၣ်ဝံနါန့ၣ် အဘၣ်သးလိၣ်ကဲလီၤပှၤကညီဒီးသ့ ဘၣ်သး လီၤမၢ်ဒီးဖ့လီၤ တဲဒၣ်အခီပူၤအခီၣ်လီၤအိၣ်ဖဲလဲၣ်န့ၣ် အဝဲမၤလီၤဘၣ်ဝဲဖ့ခဲလၢာ်လီၤ. တၢ်လၢဘီဖိဒုတမ့ၢ်လၢဘီဖိလၢကလီကလးဒုတမ့ၢ်ဘၣ် တဲဒၣ်ဘီဖိန့ၣ် အိၣ်ဒၣ်ဝံနၤ တဲဒၣ် အီ ကန့ၣ်ဟီ တဲဝဲဒၣ်, တၢ်လၢဘီဖိဝံနၤန့ၣ် ကန့ၣ်လီၤ တဲဝဲဒၣ်, တဲဒၣ်တမ့ၢ်ကပကမၤကလီၤ ပဃုခီၣ်ပူၤခီၣ်လီၤတဘၣ်လၢၤဒီး, အိၣ်ခိးကွၢ်စီတၢ်တနၤညါအံၤယါဒီး မ့ၢ် အိၣ်ခိးဝဲန့ၣ် အိၣ်ခိးဝဲ အိၣ်ခိးဝဲတၢ်တနၤညါအံၤန့ၣ် ဒီးနၤ နတုၤလၢမုၢ်ဘါန့ၣ်ဧါ တထံၣ်ဝဲဘီဖိနီတမံၤဘၣ်နၤ ထံၣ်ဝံၤထံၣ်ဝဲတဲလီၤ မိၤဆိဒိၣ်ဖုန့ၣ် တဲလီၤဝဲလၢ တဝီဖးပၢ်ဧၢ တဲပက့ၤလီၤဆိဘၣ်စၢၤလၢပတဝီဒ်ပတဝီပူၤဟီယါ, ခဲအံၤဒီးလၢပတအီၣ်ဘၣ်မ့ၤ ပတအီၣ်ဘၣ်မ့ၤ ပတဟဲကၠိ ပတဟဲကၠီ တၢ်တနီတမံၤဝဲ ခဲအံၤဒီး က့ၤလီၤဆိကွၢ်လၢတဝီဟံၣ်ပူၤဟီ ဟံၣ်လၢပူၤဟီတဲဝဲ, ဒီးမ့ၢ်က့ၤလီၤလၢက့ၤလီၤယါ, မ့ၢ်ယဲၢ်နီၤ တဟဲကၠီအပူၤ တဟဲကၠီဘၣ်နီတမံၤဒီးက့ၤလီၤဝဲန့ၣ်နၤ က့ၤလီၤဝဲဒၣ်လီၤ ပှၤတဝီဒ်ပှၤတဝီဖိန့ၣ် ဒီဒူၣ်နၤ က့ၤလီၤဝဲဒၣ်ဒီး ဒီးက့ၤလီၤတုၤလီၤန့ၣ်နၤ, ပှၤတဲဒၣ်ပှၤမုၢ်လၢမုၢ်ပှၢ်န့ၣ်နၤ, ပှၤတနံၤညါအံၤလီၤဘူၣ်လီၤဘဲအီၣ်နၤ လဲၤထီၣ်မၤစၢၤ တဝီဒ်တဝီဖိတဝီသးပှၢ်ဒီး လၢဘီဖိတဝံနၤဒုးတထံၣ်မိၢ်တထံၣ်မိၢ်ပှၢ်ဝဲ တဲတဘျီဘျီခံဘျီဘျီသၢဘျီလံ, ပဟးဃုဒီးတဘၣ်ပူၤတဘၣ်နီတဘျီဘၣ်တဲဒၣ်, မ့ၢ်ကဒီး အဖုပှၢ်နကမၤကလီၤတဲဒၣ်ဒီး, သ့ၣ်ညါပှၤအိၣ်ခိးကနၣ်ကွၢ်တကၠိၢ်ဖိတကၠိၢ်ဖိလီၤ, နီတနံၤခံနံၤလီၤ ကမၤသးယဲလၢဒီး ပကကျဲၣ်ကျီတဲလီၤသးဒီး လၢတဝီသူၣ်က့သးပှၢ်, လၢတဝီဒ်တဝီဖိ, လၢဖိလံၤသ့ၣ်တဖၣ်န့ၣ်ဒီး ပဘၣ်တဲမူတဲတကိးလီၤသးတၢ်မီၢ်လီၤ တဲဝဲဒၣ်ယန့ၣ်တဘျီယါဒီး အီၣ်မ့ၤအီထံဝဲဝံၤလီၤလံနၤ, အီၣ်မ့ၤအီထံယါတၢ်တနံၤန့ၣ်ဒီး မ့ၢ်မိၤဆိဒိၣ်ဖုလၢမိၤဆိကဆီဝါန့ၣ် အိၣ်ဝဲဒၣ်ဒီး အိၣ်ဝဲအိၣ်ဝဲဒီး မ့ၢ်ဝဲဒီး မိၢ်မုၢ်ပှၢ်ဧၢ နမ့ၢ်အိၣ်လၢဟံၣ်ဒီးအိၣ်ဘၣ်စၢၤနၤအဃိန့ၣ်ဒီး ပကလဲၤဆီလၢတဝီသးပှၢ်ဒံး, ပကလဲၤတဲပိၢ်တဲတဲလီၤသး တဲမူတဲတကိးလီၤသးတၢ်ဒံးအဃိန့ၣ်ဒီး လၢဘီဖုဒုးပဘၣ်မၤယဲလဲၣ် ပကတဲမူတဲတကိးယဲဒီး ပကလဲၤဆိလၢတဝီသးပှၢ်ဟံၣ်ဒံးဧါ, နအိၣ်လၢဟံၣ်ဒီးအိၣ်မ့ၢ်ဂ့ၤမ့ၢ်ဝါကွၢ်ထွဲနဒံၣ်နဖိဧါ တဲယဘျီဒုဒီး အဝဲလဲၤဝဲန့ၣ်, အဝဲလဲၤလၢတဝီသးပှၢ်ဟံၣ်န့ၣ် ကိးကၠိထီၣ်တဝီသးပှၢ်န့ၣ်နၤ, ကိးကၠိထီၣ်တဝီသးပှၢ်အိၣ်ယၤတဲဝဲ, တဝီသးပှၢ်အိၣ်ဝဲ ပှၤ မတဂၤလီၤ တဲဝဲဒၣ်ဒီး ယၤလီၤ တဲဝဲဒၣ်, မိၤဆိကဆီဝါ မိၤဆိဒိၣ်ဖုဧၢ တဲဝဲ, ဟဲထီၣ်ဟဲထီၣ်ဟဲထီၣ်, ဒီးကၢ်လီၤဟီ, နသုက့ၤလီၤလၢအီၣ်မ့ၤအီထံဝံၤဒီး အိၣ်ဘှံးအိၣ်သးတပူၤတချုး နသုဟဲပၢၢ်လီၤလၢယအိၣ်လၢယလဲၤဟဲတၢ် တဲလီၤလၢဟီဒီး လီၤဘှံးလီၤတီၤမးတဘျဲဒုဒီး နဟဲပၢၢ်လီၤလံလီၤဘၣ်မၤယလီၤဟီတဲ, တမ့ၢ်ဘၣ်နၤ တဝီသးပှၢ်ဧၢ တဲဝဲဒၣ်, ယကွၢ်လၢဘီဖု ဝံနၤတဒုဒု ယကဘၣ်မၤယလဲၣ်နၤအဃိန့ၣ်ဒီး ယဟဲလၢနအိၣ်မး တဲမူတဲတကိးလီၤဘၣ်တၢ်မ့ၢ်ကဘၣ်မၤယလဲၣ် ကဘၣ်အီၣ်ယလဲၣ် ကဘၣ်လဲၤယလဲၣ်မး, အခါအံၤဒီး ယၤလၢမိၤဆိကဆီဝါဒီး ပတဲပူတဲတကိးလီၤဘၣ်တၢ်ဒီး ဆိကမိၣ်ပှၤပကဟဲကၢ်ပူၤ ပကဟဲကၢ်ကွၢ်နၤဒီး မ့ၢ် ကကၢ်လဲၣ် မ့ၢ်နသ့ၣ်ညါတၢ်ခိတၢ်ခံတမံၤဧါ ကဘၣ်ကမၤယလဲၣ်န့ၣ်, နသ့ၣ်ယူၤသ့ၣ်ညါ တနီတမံၤတနီတမံၤယဘၣ်ဒီး ကဘၣ်ဘူၣ်ကဘၣ်မၤဒီး မ့ၢ်ကၢ်ဒီး ယကတဲပူကတဲဘၣ်နၤတမံၤဧါ တၢ်လၢမုၢ်နုာ်မုၢ်နၤခီဒီး ဘၣ်ပျံၤဒုဘၣ်ပျံၤတၢ်မ့ၢ်ဧါဒီး အဃိန့ၣ်ဒီး တၢ်တပူၤတၢ်တဟါညါအံၤဒီး ယကအီၣ်မၢကွၢ် ပှၤတဝီဒ်ပှၤတဝီဖိအိၣ်ခိးကွၢ်တဝီပူၤဒ်နီၤ အိၣ်ခိးပှၤပှၤဒီး ဘၣ်မံဘၣ်အခါလၢဘၣ်အိၣ်ခိးလီၤဘၣ်ဒီး ယကတဲကူကတဲကွၢ်အသုဒ်နီၤ အဃိန့ၣ်ဒီး မ့ၢ်ကၢ်ဒီး ကဒိဒူကဒိလီၤကျိးဒ်နီၤ မ့ၢ်ယန့ၣ် ဒီးဒိလီၤကွၢ်ပူၤဒိလီၤကျိးမး တဟါပူၤတဟါညါဒီး မ့ၢ်ဘၣ်တဲလီၤဘၣ် ပကတဲလီၤဘၣ်မးဒီး ဒိလီၤဝဲကျိးန့ၣ် နဒိလီၤကျိးလံ ဒိဝဲဒိဝဲဒိဝဲန့ၣ် ပှၤဒိဝဲဝံၤလီၤန့ၣ် နမၤလၢတဝီဒုတဝီဒုတဖိယိၣ်န့ၣ် ဖိလံၤယိၣ်န့ၣ် ဂဲၤဆၢထူဂဲၤဆၢထၢၣ်နၤ ဂီၤခူဂီၤခီလီၤလၢကဘၣ်ဖဲပ 10 နၣ်ရံၣ် 12 နၣ်ရံၣ်ယဲန့ၣ်နၤ ဘျီဒီး မ့ၢ်အိၣ်လၢဃုာ်တနီၤ မ့ၢ်အိၣ်လၢဟံၣ်တနီၤလီၤ နၢ်ဟူလီၤတဝီသးပှၢ်ဒိလီၤကူဒိလီၤကျိးန့ၣ် မၤယံာ်မၤမီၢ်လီၤဘၣ်နၤ တၢ်တဲဖဲန့ၣ်တဘျီန့ၣ် ပှၤတဝီဒုပှၤတဝီဖိန့ၣ် ဟဲနၤ ပိာ်မုၣ်မ့ၢ်ဂ့ၤ ပိာ်ခွါမ့ၢ်ဂ့ၤနီၤ အဃိန့ၣ်ဒီး လၢဖိဒံဖိသၣ်မ့ၢ်ဂ့ၤနၤ ဟဲဝဲဒၣ်န့ၣ် ဒီဒူၣ်ဒီထၢနၤ ဟဲဝဲဖှိၣ်လၢာ်လံနၤ တဝီသးပှၢ်လံ တဲဒၣ်ခဲအံၤဒုး ဖိလံၤသ့ၣ်ဧၢ တဲဒၣ်ခဲအံၤဒီး ပှၤ ဘျီပအိၣ်တဝူပအိၣ်တဝီကၠီၤခံတဝီတဖျၢၣ်အံၤဒီး တနံၤမးတနံၤအဃိန့ၣ်ဒီး ဘၣ်ပျံၤဘၣ်ဖုးဒၣ် ပလဲၤလၢဃုာ်ပလဲၤလၢဃုာ်လီၤ တသူတသ့ယဲၢ်ဘၣ်နၤ ပ ပာ်ပျံၤလီၤ ဘီဖှိၣ်ဝံၤ ဘီဖှိၣ်ဝံၤနၤတဒုအံၤ အခါအံၤဒီး ပကတဲပိၢ် ပဘၣ်တဲဘူးတဲသကိးပှၤတၢ်ယၤနီၤ, အခါအံၤဒီး ကတဲကိးမူတဲသကိးလီၤ နသုတၢ်ထံၣ်မး မ့ၢ်နသုကနၣ်ဘူး နသုကနၣ်ဘၣ်ဧါ, ခဲအံၤဒီးလီၤလီၤဆဲးဆဲးနီၤ တၢ်တပူၤတၢ်တဟါညါအံၤန့ၣ်မး တဲဒၣ် မတၤဂၤလၢကဘၣ်အိၣ်ခိးက့ၤ မတၤဂၤဘၣ်အိၣ်ခိးက့ၤလၢ ပကဘၣ်တဲလီၤပတၢ်မးနီၤ အဃိန့ၣ် ခဲအံၤန့ၣ် ယကမၢလီၤ ပှၤသူခ့သးပှၢ်လၢ အမုၢ်လံၤမုၢ်ပှၢ်သ့ၣ်တဖၣ်နီၤ, နသုမံဒီးမံကွၢ်လၢမုၢ်နၤခီ နမံ ပာ်ကွၢ်နသုတၢ်လၢအဝဲဒၣ်မုာ်မုာ်နီၢ်နီၢ်ယ့ၤ အဃိန့ၣ် နသုမံဒီးမံဖုးမံဖုးယ့ၤ ကဲဝဲဒၣ်ခဲခဲအံၤန့ၣ် ဘၣ်ပျံၤတၢ်တပှၢ်လီၤ မုၢ်နၤတၢ်ခံးန့ၣ် အဃိန့ၣ်လီၤ ဘီဖှိၣ်ဝံၤနၤတဒုအံၤဒီး ဘၣ်ဃးဝဲဒၣ် လၢပိာ်ခွါတဒူၣ်န့ၣ်ဧါနီၤ အဃိန့ၣ် ယကတဲဘူးကတဲကိးလၢပိာ်ခွါတဒူၣ်န့ၣ် တၢ်တပူၤတၢ်တဟါညါအံၤန့ၣ် ဖဲသီမုၢ်ဟါလီၤ 6 နၣ်ရံၣ် 7 နၣ်ရံၣ် 8 နၣ်ရံၣ်န့ၣ် ကဲဝဲဒၣ်အိၣ်ခိးကွၢ်သုက့နီၤ တဝီဒ်တဝီတဖျၢၣ်အံၤန့ၣ်မး အိၣ်ခိးဝးဝး ဝးကလၢ ဘၣ်ဃးလၢပှၤပိာ်လုၢ်ပိာ်ခွါန့ၣ်မး ခဲအံၤန့ၣ် ယကတဲဘၣ်ဃးဒီး တၢ်တနၤညါအံၤန့ၣ် အိၣ်ခိး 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 အိၣ်ခိးတုၤလၢမုၢ်ဝါမး မ့ၢ်ဘၣ်သးဆ့လီၤဒီး ဆ့လီၤနီၤ အဃိန့ၣ် ပဖီမုၢ်တကွၢ်မုၢ် မ့ၢ်ဘၣ်သးမံဒီးဆ့တဂၤ မ့ၢ်ဘၣ်သးမံလၢနဂၤဒီးဆ့တဂၤ ဆ့ဂၤ ဂၤကလဲၤဂၤကလဲၤမးဒီးအဃိန့ၣ်နၤ တဲဘၣ်ပိာ်ခွါသ့ၣ်တဖၣ်ယါန့ၣ်နီၤ ဒီး မ့ၢ်ဝဲတဲဝဲဒၣ်ဒီး မ့ၢ်ဘၣ်အိၣ်ခိး ဘၣ်အိၣ်ခိးယါဒီး တဝီသးပှၢ် တဝီသးပှၢ်မ့ၢ်ဝံၤန့ၣ် ပကဝံၤလီၤမး မ့ၢ်ဝံၤဒီးဝံၤယါဒီးမၤဘၣ်ဒီး တဲပူတဲတကိးလၢ တၢ်လိၣ်တၢ်လဲၤမ့ၢ်အိၣ်ဒီးက့ၤဘၣ်လံ အဃိန့ၣ်ဒီး ခဲအံၤန့ၣ် ကတဲပူတဲတကိးလၢ မိၤဆိကဆီဝါ မိၤဆိဒိၣ်ဖုလီၤ တဲဝဲ ပှၤတဲပူလီၤတဲဝီလီၤလၢ မိၤဆိဒိၣ်ဖုန့ၣ်ခံဂၤန့ၣ် တဲဒၣ်လၢ တဝီသးပှၢ်ဧၢ ဝဲဒၣ်ပကက့ၤဆိအံၤလီၤနီၤ အဃိန့ၣ် ပကက့ၤမၤအါလီၤ ပကျိချံပှၤသၣ်နီတဖျၢၣ်ခံဖျၢၣ်လီၤ အဃိန့ၣ် ပဘၣ်တ့ဘၣ်တဲဒၣ် တကၠိတလီၤမးကဝံၤ မ့ၢ်ခဲမဟါမးကဝံၤ အဃိန့ၣ်ဒီး ပကက့ၤဆိဒံးအီၤ ကၢ်ဖီအံၤတဲပူတဲပာ်နၤန့ၣ်အီၤ တဲဝဲဒၣ် မိၤဆိဒိၣ်ဖု မိၤဆိကဆီဝါဧၢ ခဲပူၤခဲမဟါန့ၣ် ဖဲပှၤ8 နၣ်ရံၣ် 9 နၣ်ရံၣ်န့ၣ် ဟဲဝဲဒၣ်လၢတဝီသးပှၢ်အိၣ်ကိးဒူကိးဂၤဒဲး တဲဝဲဒၣ်ယဲန့ၣ် ဝံၤလီၤဒီးက့ၤဝဲန့ၣ် က့ၤရူၤက့ၤဝဲန့ၣ် တၢ်တဲဝဲဒၣ်ဖဲန့ၣ်တဘျီယါနၤ မိၤဆိဒိၣ်ဖုလၢမိၤဆိကဆီဝါန့ၣ် နၤတ့လီၤပှၤသူပှၤသၣ် မ့ၢ်ဆူပှၤသူပှၤသၣ်ဒီဒူၣ်ဒီထၢန့ၣ် မ့ၢ်ဃိပူၤဃိဝဲဧါ မ့ၢ်တ့လီၤဝဲ ကလဲၣ်နၤ ပတဲပိာ်ခံတဘၣ်ယဲဘၣ်အဃိန့ၣ်နၤ ဝံၤလီၤတ့ဝဲတ့ဝဲတ့ဝဲဝံၤန့ၣ် ဒီးတကိးခံဂၤန့ၣ် ဝံၤဝဲန့ၣ် မုၢ်ဟါတဘ့ၣ်နၤ မုၢ်ဘူၣ်မုၢ်ဟါဝဲဒၣ်ဖဲ 8 နၣ်ရံၣ် 6 နၣ်ရံၣ်န့ၣ်နၤ ဖီၣ်န့ၢ်ဝဲလီၤလၢကျိချံပှၤသၣ်န့ၣ် တ့လီၤဝံၤလိလီၤဝဲဝံၤတခဲလၢာ်ကၠီပျီန့ၣ် ပာ်လီၤလီၤလၢထၢၣ်ပူၤနီပူၤလံနၤ တဲဒၣ် ပှၤမုၢ်လံၤမုၢ်ပှၢ်ဧၢ တဲဒၣ်ဒီး တနံၤညါအံၤဒီး နအိၣ်လၢဟံၣ်ဒီးအိၣ်မ့ၢ်ဂ့ၤမ့ၢ်ဝါလီၤ တဲဒၣ် ပကအီလုၢ်ထံ ပအီလုၢ်ထူနိဒ်ခဲအံၤ ပှၢ်လီၤဘှံးလီၤဘှံးတပှၢ် တဲဒၣ် ပအီလုၢ်ထံလိနိမ့ၢ်ဝံၤဒီး ပကအီၣ်မ့ၤအီထံ အီၣ်မ့ၤအီထံမ့ၢ်ဝံၤဒီး ပကလဲၤတဝီသးပှၢ်အိၣ်လီၤ အခါပူၤအခါဘၣ်လံ တဲဒၣ် ကဘၣ်လဲၤအိၣ်ခိးတဝီဒ်တဝီပူၤမးအဃိန့ၣ် ဘၣ်အိၣ်ခိးဝးဝးလီၤ တၢ်ဖီဘီဖုဘီဖုတဒုဟဲလီၤဝဲတန့ၢ်ဘၣ်ဒီး တၢ်ဖီတအီၣ်ပူၤတအီၣ်ဝဲကညီဘၣ်န့ၣ် တဲဝဲဒၣ် ဒီးကွၢ်လၢနၤယၤဒီး ပှၤဖုပှၢ်ဧၢန့ၣ် ဒၣ်ပအိၣ်လၢ တၢ်ပူၤဒူတၢ်ပလီၢ်ယဲအီၤ တဲဝဲဒၣ် နၤသ့ၣ်ကန့ၣ်လီၤ ပှၤမုၣ်ပှၢ်ဧၢ နဘၣ်အိၣ်လၢတၢ်ပူၤဒူတၢ်ပလီၢ်ယဲ ကွၢ်ထွဲပၠးလီၤဒီး ဒ်တဖိ မုၢ်မုၢ်နီၢ်နီၢ် တဲဒၣ်ခဲခဲအံၤဒီး နဒူၣ်နဒၢလီၤလၢဖီလၢလီၤဒီး ခဲအံၤန့ၣ် ကွၢ်ထွဲနဖိခွါတဂၤမုၢ်မုၢ်နီၢ်ဧါ ဘၣ်နီတမံၤဘၣ် ပှၤဖုပှၢ်ဧၢ တဲဝဲ ဒီးတဲယံာ်တဲနီၢ်ဝဲ အီလုၢ်ထံလိနိ အီၣ်မ့ၤအီထံလီၤဒီး မုၢ်ဟါ အခါဘၣ်လၢ 8 နၣ်ရံၣ် 9 နၣ်ရံၣ်လၢ အဝဲလဲၤဝဲဒၣ်လၢ တဝီသးပှၢ်ဟံၣ်န့ၣ်နၤ လဲၤတုၤလၢတဝီသးပှၢ်ဟံၣ်န့ၣ်နၤ တဝီသးပှၢ်ဘ့ၣ် ကတဲာ်ကတီၤလီၤပှၤလီၤ ဘီဘူၣ်ဘီကၢ်လံနၤ လၢကျိချံပှၤသၣ်လံယဲနၤ ကတဲာ်ဘူၣ်ကတဲာ်လီၤပှၤနၤ တဲကဲကဲဝံၤလံဧါ တဲဝဲဒၣ် မိၤဆိဒိၣ်ဖု မိၤဆိကဆီဝါ အါကတဲာ်ကတီၤပှၤဝံၤလီၤလံဧါ တဲဝဲဒၣ်အဃိန့ၣ်ဒီး ကဲမ့ၢ်ကယကအိၣ်ပူၤ ယကအိၣ်ဖှိၣ်လီၤလီၤဟီ တဲဝဲ မုၢ်နၤခီန့ၣ် 8 နၣ်ရံၣ် 9 နၣ်ရံၣ်န့ၣ် နၤတဝီသးပှၢ်န့ၣ် ကတဲာ်ကတီၤပှၤဝံၤလၢာ်လၢဒိလီၤဝဲကျီလီၤလံနၤ ဒိလီၤပူၤဒိလီၤကျီန့ၣ် မ့မ့ၢ်လၢပှၤပိာ်လံပိာ်ခွါန့ၣ်ဟဲဒၣ် ဒီဒူၣ်ဒီထၢန့ၣ် ကဲကဲဖိလံၤဘ့ၣ်န့ၣ် ဖုဟဲဖိန့ၣ် ဖုဟဲဖီၣ်လဲၣ်လံဧါ ခဲအံၤဒီး ပတဲပူၤပတဲပာ်လီၤဘၣ်ဝံၤလံဒီး ဟဲတုၤလၢာ်လံဧါ ဘၣ်တဝီသးပှၢ်ဧၢ ဖိလံၤယိၣ်အံၤဒီး ဒီးပမၤယံာ်မၤနီၢ်ဘၣ်ဝဲလၢပလဲၤအိၣ်ခိး တဝီဃိၣ်တဝီဃၢၤဟီဝဲ တဲဝဲ ပိာ်လံပိာ်ခွါလၢအဖိလံၤလၢမိၤဆိကဆီဝါခံဂၤန့ၣ် အိၣ်ခိးဝဲန့ၣ်နၤ လဲၤဝဲန့ၣ် လဲၤအိၣ်ဘူးလဲၤအိၣ်ခိးဝဲလံ, နၤနၤအိၣ်ခိးလၢန့ၣ် နၤအိၣ်ခိးလၢန့ၣ် လၢသ့ၣ်ခံပူၤ, လၢသ့ၣ်ခံန့ၣ်ဧါနၤ, အိၣ်ခိးဝဲပူၤ အိၣ်ခိးလၢသ့ၣ်ခံပူၤသ့ၣ်ခံန့ၣ် နၤတဝီညါအံၤန့ၣ် ပှၤ အဝဲတထံၣ်ဘူး အဝဲတထံၣ်အနီတမံၤဘၣ် အိၣ်ခိးအိၣ်ခိးအိၣ်ခိးတုၤလၢမုၢ်ဝါတဘ့ၣ်န့ၣ် တထံၣ်နီတမံၤဘၣ်, တဲဒၣ်လၢကလဲၣ်တဲဒၣ်ဒီး တဝီသးပှၢ်ဧၢ, တဝီသူၣ်က့ဖိသၣ်ယိၣ်န့ၣ်တဲဒၣ်လံနၤ, တဝီသးပှၢ်ဧၢ တဲဒၣ်ဒီး ပအိၣ်ဘူးပအိၣ်ခိးဒီဒုၣ်ဒီနၤဒီး တုၤလၢမုၢ်ဝါတပူၤမုၢ်ဝါတဘ့ၣ်ဒုးဒီး ခါအံၤဒီး တထံၣ်ဘူးတထံၣ် တဲဝဲဒၣ်န့ၣ် တထံၣ်ဘူးတထံၣ်နီတမံၤ တဝီသးပှၢ်ဧၢ, မ့ၢ် ဒီး ဘီသိၣ်ဝံနါတဒုဒီး မ့ၢ်ကကလဲၣ်နၤတဲ ပမ့ၢ်ဟဲပူၤ ပမ့ၢ်ဟဲအိၣ်ခိးဒီး ပထံၣ် တထံၣ်နီတမံၤ ပမ့ၢ်တဟဲပူၤ ပမ့ၢ်တဟဲအိၣ်ခိးဘၣ်ဒီး ပထံၣ်တၢ်ဂ့ၤမးဒီး ပှၤတၢ်လၢသိး တဝီသးပှၢ်တဲထီၣ်ဝဲလံနၤ, တမ့ၢ်ဘၣ်တၢ်လၢသိး ဘီသိၣ်ဝံနါအိၣ်လၢတၢ်အူတၢ်ပီယဲန့ၣ် အဝဲကကအံၤလီၤ တဲဒၣ်, အအိၣ်ဖျဲၣ်အစှၤမး အိၣ်လၢအခိၣ်ဒူအခိၣ်နူာ်တပှၢ်လီၤ တဲဒၣ်, တၢ်ကၠိၣ်န့ၣ် အကဲဝဲဒၣ် ဘီသိၣ်တကုာ်ဘၣ်ကညီတကုာ်မး အကဲတၢ်ဝံတၢ်နါန့ၣ် ကဲတၢ်ကၠိၣ်န့ၣ်လီၤ ကဲလၢဘၣ်ဃးဝဲဒၣ် အသ့ၣ်ညါဝဲလီၤ တၢ်ကၠိၣ်န့ၣ်န့ၣ် တၢ်အူတၢ်ပီကၠိလၢလဲၣ်လီၤ နသ့ၣ်ညါတဲဒၣ်, အီ ကၠိကၠၢ်န့ၣ်ဝံၤဟါ တဲဝဲဒၣ်, ဒီးတဝီသးပှၢ်ဧၢ ပတဲယံာ်တဲမီၢ်လီၤဝဲ တဲဒၣ်ဒီး ပဘၣ်မံပဘၣ်ဂဲၤလံတၢ်ဒီး မနဘူမနၤကိးဒီး ပအိၣ်ခိးဒၣ်ဒီး ဒီနံၤဒီနၤလံ ပကမံစူၤ ပမံဆိတ့ၢ်ဧါနီၤ, ပက့ၤဆိတ့ၢ်ဧါ က့ၤဝဲန့ၣ်ဒီး က့ၤပူၤက့ၤဝဲလၢဟံၣ်ဃီန့ၣ် နၤက့ၤယၤက့ၤလီၤဒီး အိၣ်တီဝဲဒၣ် မိၤဆိဒိၣ်ဖု မိၤဆိကဆီဝါခံဂၤန့ၣ် နၤအိၣ်တီဒၣ်ဖဲန့ၣ်ဒီး မၤဘၣ်လီၤဘၣ်နၤ, တဲဝဲဒၣ်ဒီး နသုခံဂၤနသုကမၤဒ်လဲၣ်ခဲမနၤ, ဒီး ခိးကွၢ်ဒူ ခိးကနၣ်ကီၢ်စးဝါထံၣ်တဲဝဲဒၣ်ဒီး မ့ၢ်ဒ်လဲၣ်ဒ်လဲၣ်ဒီး စးလီၤတၢ်လၢနံၤညါအံၤဒီး ခါဆူညါဒီး ပကအိၣ်ပူၤ ပကအိၣ်ခိးကွၢ်ဖဲပဟံၣ်သဝီပူၤ အခိၣ်အဃၢၤထံၣ်တဲဝဲဒၣ်, ကန့ၣ်ဒီးကန့ၣ်ဧါ, တဲဒၣ်မ့ၢ်ယါတဝီသးပှၢ် ပတဲဒၣ်ပဘၣ်က့ၤလီၤနီၤ ပကက့ၤမံစူၤ ပကမံဆိဒ်အီၤတဲဝဲ, မ့ၢ်က့ၤဒီးက့ၤဖဲန့ၣ်မၤဘၣ် အဝဲက့ၤလီၤလံနၤ အဝဲကူဝဲက့ၤဝဲန့ၣ်နၤ အဝဲက့ၤတုၤလၢဟံၣ်လီၤဃီန့ၣ် မိၤဆိဒိၣ်ဖု မိၤဆိကဆီဝါခံဂၤန့ၣ် ပှၢ်လီၤဘှံးလီၤတီၤယဲနၤ အီၣ်မ့ၤအီထံလၢၤဘၣ်နၤ ခဲခဲန့ၣ်န့ၣ်, နၤမံနီၤယၤမံနီၤ လီၤမၢ်စၢၤနၤ, လီၤဘူၣ်လီၤမၢ်စၢၤန့ၣ် မံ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 တၢ်န့ၣ် ပှဲၤနၣ်ရံၣ်ပှဲၤနၣ်ဖီဒုး တသ့ၣ်ဘူၣ်တသ့ၣ်ညါလၢၤဘၣ်နၤ, ဂဲၤဆၢထၢၣ်ဝဲဒၣ်န့ၣ် မုၢ်ဟါလီၤလံနီၤတဘ့ၣ်န့ၣ် မုၢ်ဟါလီၤဒုး မုၢ်ဟါလီၤတဘ့ၣ်န့ၣ် ဝ့ၢ်, ဂဲၤဆၢထၢၣ်ဘျီန့ၣ် အဝဲကိးလီၤဝဲမိၤဆိဒိၣ်ဖုန့ၣ် မိၤဆိကဆီဝါန့ၣ်, ဝ့ၢ် ဒိၣ်ဖုဒိၣ်ဖု ဂဲၤဆၢထၢၣ် ဂဲၤဆၢထၢၣ် ခးဘၣ်လံ ခးဘၣ်လံတဲဒၣ်, ကလဲၣ်နၤလၢမံတဘူၣ်မံတဘျၢလံဒီး မိၤဆိဒိၣ်ဖုတဲလီၤ နကွၢ်လၢမထံဧါ 7 နၣ်ရံၣ် 8 နၣ်ရံၣ်ကဘၣ်လီၤလီၤ တဲဒၣ် ပလဲၤအိၣ်ခိးဒၣ်ဟီတဲဝဲ, ဒီးပအိၣ်ခိးဘူး ပအိၣ်ခိးလၢလဲၣ်လၢ တအီလုၢ်ထံဘူၣ် တအီလုၢ်ထံဘၣ်ဒံးဒီးခါအံၤဒီး, တအီဘူၣ်တအီဘၣ်မ့ၤဒီးခါအံၤဒီး, ပအီၣ်မ့ၤဆိဝံၤမးယါဒီး မ့ၢ်အီၣ်မ့ၤဒီးအီၣ်မ့ၤယါမၤဘၣ် ဒီးကတဲာ်ကတီၤသးအီၣ်မ့ၤအီထံဝံၤ အီလုၢ်ထူလိနိဝံၤလၢနၤ ဝဲလဲၤလီၤလံနၤ ဝဲလဲၤဝဲလဲၤဝဲလဲၤတုၤလၢတဝီသးပှၢ်ဟံၣ်န့ၣ်, လဲၤတုၤလၢတဝီသးပှၢ်ဟံၣ်န့ၣ် ကိးလီၤဝဲလံ တဝီဖိခ့သးပှၢ်ဧၢ တဲဒၣ်ခဲအံၤဟဲတုၤလီၤလံ တဲဝဲဒၣ်, အီ နဟဲတုၤလံဧါ တဲဝဲဒၣ်, နဟဲမ့ၢ်တုၤလီၤနၤ ပကတဲာ်ကတီၤသးလီၤဟီနၤ, ကတဲာ်တူၢ်ကတဲာ်ကတီၤသးလီၤလံ, ဒိလီၤဘူၣ်ဒိလီၤကျိၤလီၤလံနၤ ဒိလီၤဘူၣ်ဒိလီၤကျိၤန့ၣ်ဧါ, မ့ၢ်ဝဲတဝီဒုၣ်ဝဲတဝီဖိ ဖိလံၤသ့ၣ်တဖၣ်န့ၣ်ဧါ ဟဲဝဲဒၣ်န့ၣ် ပိာ်လုၢ်ပိာ်ခွါန့ၣ်နၤ ဟဲဝဲဒၣ်န့ၣ် ဟဲဟဲဝဲဟဲဟဲဟဲန့ၣ်နၤ ပှၤတုၤလီၤန့ၣ် တဲဒၣ်တဝီသးပှၢ်ကဲ, ကတဲာ်ကတီၤသးဝံၤလံယါ တဲဝဲ တဝီသးပှၢ်တဲလီၤဝဲဒီး, ကတဲာ်ကတီၤသးဝံၤလၢလံခါအံၤဒီး, ကမ့ၢ်ကတဲာ်လီၤကတီၤသးမ့ၢ်ဝံၤန့ၣ်ကဲ ပလဲၤလီၤဟီ, နအိၣ်ခိးတၢ်လီၢ် ယအိၣ်ခိးတၢ်လီၢ်ဖဲန့ၣ်ဖဲန့ၣ်နီၤ, သ့ၣ်ညါပာ်လံမ့ၢ်ယါအလီၢ်အကျဲန့ၣ်, သ့ၣ်ညါပာ်လၢာ်လံ တဝီသးပှၢ်ဧၢ ဒီးကတဲာ်ကတီၤဝဲလီၤလံ, နကတဲာ်ကတီၤဝဲလၢလီၤန့ၣ် လဲၤဝဲနၤလဲၤယၤလဲၤန့ၣ်, တၢ်လီၢ်တၢ်ကျဲန့ၣ်, နအိၣ်ခိးလၢသ့ၣ်ခံ နအိၣ်ခိးတၢ်ဖးလၢ်နၤ, ပှၤ, တၢ်တဘျီညါန့ၣ်ဧါ, ဘီသိၣ်ဝံနါဟဲလံ, ဒီးဘီသိၣ်ဝံနါဟဲန့ၣ် ဟဲတဲတုၤတဝီဒ်တဝီပူၤလံဒီး, အဝဲကအုကညီၤလီၤသီၣ်နါဒီပူၤဒီပြၢၤန့ၣ် ပှၤလီၤပျံၤလီၤဖုးဒၣ်နၤ, ဟဲ ပှၤတဲလၢန့ၣ်လၢန့ၣ်လၢန့ၣ်, ဘီသိၣ်ဝံနါဟဲလံ နတဲဝဲဒၣ်ခဲခါအံၤဒ်ကတဲာ်ကတီၤသးဟီနၤ ကတဲာ်ကတီၤသးန့ၣ်ဧါ, ဒီးဘၣ်ဝဲဒၣ်လၢဖိဒိၣ်ခွါအိၣ်ဘူးအိၣ်တဂၤနၤ, အဝဲတၢ်ကူ တၢ်တဲဘၣ်ပူၤ တတဲဘၣ်ပှၤကညီနီတဂၤဒီး အဝဲထံၣ်ဝဲဒၣ်လၢဘီဖီၣ်ဝံနၢ်ဟဲလံန့ၣ် ဟဲဘိးလီၤန့ၣ် လၢပှၤယိၣ်န့ၣ် တၢ်ဟူးတခးဘၣ်န့ၣ်ဒီး အဝဲခးဝဲဒၣ်လၢ ဘီဖီၣ်ဝံနၢ်တဒုန့ၣ်ဒီး အထံၣ်ဝဲ ထံၣ်ဝဲ အဝဲလၢကပၤလၢဝဲယိၣ်န့ၣ် သ့ၣ်ညါဝဲအံၤလီၤမး တၢ်ဘၣ်တခးဒံးဘၣ်မးနီၤ. လၢဝဲတဂၤန့ၣ်ဒီး အဝဲတချုးထၢၣ်ပူၤ တချုးထၢၣ်ပူၤဒီး ဘီဖီၣ်ဝံနၢ်ကွၢ်ဝဲဒၣ်ဒီး ပျီပျီဒီး ဆိကမိၣ်ဘၣ်ကခးကွၢ်န့ၣ်နၤ အဝဲခးဝဲန့ၣ်နၤ အဝဲပူၤ အဝဲခးတၢ်တဘၣ်ပူၤ တၢ်တဘၣ်နီတမံၤဒီးနၤ တၢ်ဟဲလီၤဘိဘိန့ၣ် တၢ်အီၣ်ဝဲအၢန့ၣ်တဂၤန့ၣ် အီၣ်ဘူးအီၣ်ဝဲအၢတဂၤန့ၣ်ဒီး ဝါ စုတိာ်ခီၣ်တိာ်မဲာ်သၣ်ပူၤ မဲာ်သၣ်န့ၣ် တကၠိဖိန့ၣ် ဝါ မ့ၢ်လၢအဝဲဒၣ် လၢဝဲတဂၤန့ၣ် ခးဝဲနၤ တၢ်တဘၣ်နီတမံၤ တၢ်ဒီး တၢ်ဘီဖီၣ်ဝံဒူၣ်ဝဲနၤ နခးကျိယိယိဒီး တဘၣ်နီတမံၤဘၣ်လဲၣ် မ့ၢ်ဧါ. အဃိန့ၣ်ဒီး အအီၣ်ဝဲဒၣ်ပှၤကညီတဂၤန့ၣ်ဝံၤလီၤန့ၣ် နဝဲက့ၤထီၣ်ကရူၢ်က့ၤထီၣ်ကရီန့ၣ် က့ၤထီၣ်ဝဲဒၣ်ဖဲပပှၢ်ပူၤတဘ့ၣ်န့ၣ်နီၤ ကအုယၤကအုနီၤ က့ၤထီၣ်က့ၤထီၣ်က့ၤထီၣ်လီၤမၤဝဲန့ၣ်နၤ လီၤဘူးလီၤမၢ်ဘျီန့ၣ်နၤ ပှၢ်တဝီသးပှၢ်လၢအဖိအလံၤလၢ ဒိၣ်ဖုကဆီဝါဒိၣ်ဖု န့ၣ် လဲၤထီၣ်ဝဲဒၣ်န့ၣ်နၤ လဲၤထီၣ်လူၤပိာ်ဝဲဒၣ်ဘီဖီၣ်တဒုန့ၣ် လဲၤထီၣ်လဲၤထီၣ်လဲၤထီၣ်န့ၣ်နၤ လဲၤထီၣ်ဝဲဒၣ်န့ၣ် လဲၤထီၣ်လဲၤထီၣ်လဲၤထီၣ်လၢ တထံၣ်ဝဲတနီတမံၤဝဲနၤ အတၢ်လီၤမၢ်ဝဲ ပှၢ်ဖးဒိၣ်ပူၤတဘ့ၣ်န့ၣ်နၤ တထံၣ်ဝဲဘျီတဲဒၣ် ကအံၤကအံၤလဲၣ်နၤ တၢ်အံၤတထံၣ်ထူတထံၣ်နီတမံၤဘၣ်မၤကလဲၣ်နၤ တဲဝဲဒၣ်ဒီး ဒီးမၤဘူးမၤဘၣ်လၢ် ဒီးဘီဖီၣ်တဒုဒီး ပမ့ၢ်ဟဲထီၣ်တုၤလ့ၣ်အံၤဒီး လီၤဘူးလီၤမၢ်မးမး ဘၣ်မၤကလဲၣ်နၤ တဝီသးပှၢ်တဲလီၤဒီး တဲဒီးဘၣ်ယံၤဘၣ်ဒီး တဝီသးပှၢ်ဧၢ ဒီးတၢ်အံၤဘၣ်မၤယလဲၣ်လၢဘီဖီၣ်ဝံနၢ်ဒုဒီး တၢ်အူတၢ်ပီဒုးဖးဒိၣ်ဖးဆူၣ်နၤ တဲဒၣ်ဒီး တယံာ်တမီၢ်ဘၣ်န့ၣ်နၤ ပှၢ်ဟးဃုဝဲတဘၣ်ဘူးတဘၣ်လီၤ ဝဲဟးက့ၤဝဲန့ၣ်နၤ ဝဲဘူးဝဲဟးက့ၤတဝီပူၤလီၤလံနၤ ဟးက့ၤဝဲဒၣ်န့ၣ် ကွၢ်ဝဲဒၣ်လၢ ဖိသၣ်တဂၤန့ၣ် အကၠိၣ်တကျီၢ်န့ၣ် ကွၢ်ဘူးကွၢ်ဝဲဒၣ်ဒီး တဲဝဲဒၣ်လံနၤ တဲဝဲ ကဲဖိလံၤဧၢ, တဲဒၣ်လၢဖိသၣ်တဂၤအံၤဒီး အကျိၣ် ဒီးအကၠိၣ်တကျီၢ်အံၤဒီး ပာ်ကူက့ၤပာ် လၢတဝီပူၤန့ၣ် တဲဝဲဒၣ်ခါအံၤဒီး ဘၣ်ကူးဘၣ်က့ၤမၤဂ့ၤဒ့ တဲဝဲဒၣ်. ဖိသၣ်တဂၤအံၤဒီး အတၢ်ဟဲဝံတုၤခဲအံၤဒီး အတၢ်အခါတုၤလံဒီး အဘၣ်သံဒီးမၤဘၣ်ဒီး တဲဒၣ် ဒီးမၤဘၣ်ဒီး တၢ်ဝဲသးပှၢ်ဧၢ တၢ်ဒီးအခါဘူးအခါဘၣ်တုၤလံဒီး တၢ်မၤတဘၣ်ယဲၢ်တၢ် တဲဒၣ်ယဲန့ၣ်ဘျီဒုဒီး က့ၤဝဲနၤန့ၣ် က့ၤဝဲဘူးက့ၤဝဲလၢတဝီပူၤန့ၣ်နၤ, မ့မ့ၢ်လၢပှၤမိၢ်ပှၤပၢ်န့ၣ် ထံၣ်ထီၣ်ဝဲဒၣ်ဖိခွါတဂၤန့ၣ် အစုတခီတိာ်န့ၣ် အိၣ်ဝဲဒၣ် အစုတကပၤခီၣ်တကပၤ အိၣ်ဝဲဒၣ်အသးနါပှၢ်န့ၣ် ပှ့ၤလီၤလးမတၤဒုလီၤလးလံဒီးအဃိန့ၣ်ဒီး အမိၢ်ထံၣ်ဝဲဒၣ်ပၢ်ထံၣ်ဒၣ်အမိၢ်ပၢ်ဟီဝဲန့ၣ်ဒီး ဖိဧၢ ဒီးတဲဒၣ်နၤတဂၤအံၤဒီး နပာ်တ့ၢ်နမိၢ်နပၢ်ဒီး နသူၣ်ဒီးနသးတဂၤလဲၣ်ခါအံၤဒီး ဝဲမိၢ်ပၢ်ဟီဝဲန့ၣ်နၤ, မိၢ်ပၢ်ဟီန့ၣ် ဟီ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  တကၠိၢ်ဖိလၢ တဝီသးပှၢ်တဲလီၤလံ တဲဒၣ်ဒီး ဒိၣ်မုၢ်ပှၢ်ဒိၣ်ဖုပှၢ်ဧၢ မၤဘၣ်ဝဲနီၤ, ကဲဒၣ်ဒီးဖိဒံဖိသၣ်ဒီး အခါဘၣ်လၢ အတၢ်ဝံတၢ်စၢၤတုၤလံဒီးအဃိန့ၣ်ဒီး ပမၤတဘၣ်ဘၣ်, ပဘၣ်ပျၢ်က့ၤတၢ်ကပူၤတၢ်ကမၣ်လီၤအဃိန့ၣ် မ့ၢ်ဟီနာ်က့ၤဖဲ အမၤစူၤမၤစၢၤတသ့နီတမံၤလၢၤအဃိန့ၣ်ဒီး အက့ၤလီၤလၢမုာ်မုာ်ခုၣ်ခုၣ် တဲဝဲဒၣ်ယၤန့ၣ်ဒီး တကၠိၢ်ဖိလီၤန့ၣ် ပှၤမိၢ်ပၢ်တဟီၣ်လၢဘူးတဟီၣ်လၢယံၤဘၣ် အိၣ်ဒၣ်တၢ်တနၤန့ၣ်နၤ, တၢ်တနၤန့ၣ်ဒီး ပှၤတဝီသးပှၢ်လၢ ဒိၣ်ဖုမိၤဆိကဆီဝါန့ၣ်နၤ, တမံၤတဂဲၤတဘၣ်လီၤဘၣ်, ဒီးဘၣ်အိၣ်ခိးဝဲဒၣ်ဖိသၣ်တဂၤန့ၣ် စိာ်သီဝဲနီၤ, စိာ်သူစိာ်သီဝဲဒၣ်တနၤနၤ, စိာ်သူစိာ်သီဝံၤလီၤဂီၤခီလီၤလံ ပကတဲလၢအချ့နၤ ဂီၤဘူးဂီၤခီလီၤန့ၣ် လဲၤမၤဘူၣ်ဝဲဒၣ်န့ၣ် လဲၤခူၣ်လီၤဝဲဒၣ်အပူၤန့ၣ် လဲၤမၤဘူၣ်လီၤ လဲၤကိးလီၤလၢသီဘူၣ်သီခါယ့နၤ, တပာ်ဖိခံပာ်ဖိဒီး မၤဘူၣ်ဝဲပူၤ မၤဘူၣ်ဝဲတၢ်ပူၤဝဲဒၣ် ခူၣ်လီၤဝဲဒၣ်န့ၣ်နၤ, ခူၣ်ပူၤခူၣ်ဝဲဝဲဒၣ်ဒီး ဝံၤဘျီန့ၣ်နၤ ပှၤခူၣ်ဝဲဝံၤလီၤန့ၣ် တၢ်တဘိတၢ်တဟါန့ၣ်ဒီး ဘၣ်ဒီးမုၢ်ဟါလီၤလံ တဘ့ၣ်လီၤလံနၤ, မုၢ်ဒုးမုၢ်ဟါလံနၤ ဝဲဒီး မ့မ့ၢ်မိၤဆိဒိၣ်ဖုန့ၣ်ဧါ, မိၤဆိကဆီဝါခံဂၤန့ၣ်နၤ, အိၣ်ဝဲဒၣ်တၢ်တပူၤတၢ်တဟါနၤန့ၣ်နၤ, ပှၤမၤယံာ်မၤနီၢ်ဘၣ်ဘၣ်, အိၣ်ဝဲဒၣ်ခံဂၤန့ၣ်ဒီး တဲမုၢ်တဲတကိးလီၤဘၣ်တၢ်န့ၣ်, တဲနၤတဲနၤတဲယၤတဲဒၣ်နၤ, ပှၤအိၣ်ဝဲဒၣ်ဖဲန့ၣ်န့ၣ်နၤ, တနံၤမးတနံၤ တလါမးတလါ နၤပူၤကွံာ်လၢအနံၣ်လံ, နၤပူၤကွံာ်လၢအနံၣ်ဘျီန့ၣ်ဧါ, မ့မ့ၢ်လၢမိၤဆိဒိၣ်ဖုတဂၤန့ၣ်ဧါ, နၤအမ့ၢ်အမါတဂၤန့ၣ်မးနၤ အဒၢပှၤဒၢထီၣ်လံ ဖးဒိၣ်က့, နၤဘၣ်လၢ အဖိပူၤအဖိကအိၣ်ဧဲ နၤအခါပူၤအခါန့ၣ်နီၤ, ဒီး ပှၤမုၣ်ပှၢ်တဂၤန့ၣ်ဧါ အမါန့ၣ်မးနၤ, အဃုပၢတူာ်အဃုပၢဆါထီၣ်လံနၤ, အဃုပၢတူာ်အဃုပၢဆါထီၣ်လံ ပှၤမုၣ်ဖုပှၢ်ဧၢ, တၢ်ခဲအံၤဒ်ယမၤဘူၣ်ယမၤတပ့ၢ်လၢၤဘၣ် လဲၤကိးကွၢ်န့ၢ်ယၤ တဲဒၣ်ဒီး ဖံဖုဖံဖးပှၢ်လၢအဝိသူၣ်ဝိသွဲလၢ အဟဲ ပှၤအိၣ်ဖျဲၣ်ဝဲဒ်ဝဲဖိသ့တကၠိၢ်န့ၣ်ဒီး လဲၤကိးလဲၤကိးကွၢ်န့ၢ်ယၤထံၣ်မး ခဲအံၤဒီးယကိးဘူၣ်ယကိးတပ့ၢ်လၢၤဘၣ် တဲဝဲဒၣ်, ဒီးမၤယံာ်မၤနီၢ်သးဘၣ် မိၤဆိဒိၣ်ဖုန့ၣ် လဲၤကိးဝဲဒၣ် ဖံဖးပှၢ်ဝိသွဲဝဲတဂၤ နၤ လဲၤကိးဘူၣ်လဲၤကိးလၢန့ၣ်နၤ, တၢ်လၢဖံဖးပှၢ်ဝိသွဲတဂၤဒီး မၤတပူၤမၤတပ့ၢ်လၢၤ အခူအခါန့ၣ်ဒီး အဖုခ့ဖးပှၢ်ဖးဒိၣ်လံနၤ ဒီး လဲၤကိးတုၤဒၣ်န့ၣ်နၤ တဲလီၤဝဲလံ ဖံဧၢ တဲဒၣ်ခဲအံၤဒုးပှၢ်မၤစူၤမၤစၢၤကွၢ်ယၤယဲဒီး လၢဖံဖးပှၢ်တဲလီၤဒီး တၢ်လံၤခွါ ပမၤစူၤပမၤစၢၤလီၤမတၤဒ်လဲၣ် တဲဒၣ်ခဲအံၤန့ၣ်ဧါ, ယမါတဂၤအံၤမး အဝဲဒၢနၤ ခဲခဲအံၤန့ၣ် မ့ၢ်ဖိအိၣ်အဒုးတဲတဘၣ်ဘၣ် ခဲအံၤဒီး အဃုပၢစူၤအဃုပၢဆါနၤဒီး လဲၤမၤစူၤလဲၤမၤစၢၤကွၢ်ယၤထံၣ်မးနၤ တဲဒၣ် ဒီး မၤယံာ်မၤနီၢ်ဝဲဒၣ် လဲၤကိးဘူၣ်ကိးဝဲဒၣ်ဘျီဒီး မၤစူၤမၤစၢၤနၤဒီး လဲၤမၤစၢၤနၤသ့လီၤမုၢ်, ဒီး တဲနဟးဘူၣ်နဟးကဲ ဟးမ့ၢ်တကဲဒီးကပုၢ်လီၤနၤ, ဒီးပုၢ်လီၤဝဲဒၣ်ဖံဖးပှၢ်တဂၤန့ၣ် မိၤဆိဒိၣ်ဖုန့ၣ် ပုၢ်ဝဲပုၢ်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  တုၤလၢအဟံၣ်န့ၣ်နၤ, တုၤလၢအဟံၣ်ပူၤနီၤန့ၣ် ပှၢ်လဲၤဝဲဒၣ်လၢပှၤမါခီၣ်ထံးပှၤမုၣ်ခီၣ်ထံးန့ၣ်နၤ, သဲတဂ့ၤဟီၣ်တဂ့ၤဒိၣ်ဒိၣ်တဂ့ၤနၤ တဲဒၣ်ခဲအံၤဒ်ကဘ့ၣ်ကွၢ်န့ၣ် ဘ့ၣ်ကွၢ်န့ၢ်နၤထံၣ်နၤ, ဘ့ၣ်ဝဲဒၣ်ဘ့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 ၣ် ပှၢ်မ့မ့ၢ်လၢမိၤဆိ ဒိၣ်ဖုအမါတဂၤန့ၣ် အကပၢၤလီၤပူၤကပၢၤလီၤ အဃုပၢတူာ်အဃုပၢဆါန့ၣ်နၤ ဖဲဖဲ တကၠိၢ်ဖိလီၤန့ၣ် နၤကအိၣ်ဒၣ်မ့ၢ်10ယၤ20ယၤန့ၣ် ပှၢ်ဖိသၣ်ဂၤန့ၣ် အိၣ်ဖျဲၣ်လံ နၤအိၣ်ဖျဲၣ်န့ၣ် အဝဲကိးဝဲ အုငဲ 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 နၤ ပှၢ် မိၤဆိဒိၣ်ဖုတဲဒၣ်နဖိဒုးအိၣ်ဖျဲၣ်လီၤလံ တဲဒၣ်ခဲအံၤဒုးပှၢ် မိၤဆိဒိၣ်ဖုန့ၣ်တဲလီၤဝဲလံ တဲဒၣ်လၢ ဖံဧၢ တဲဒၣ်ဒီး ခဲခဲအံၤမ့ၢ်ယဖိမုၣ်တဂၤအံၤ မ့ၢ်ဝဲလၢနၤ sorry နီၤ မ့ၢ်ယဖိခွါတဂၤ မ့ၢ်ဝဲနၤ sorry နီၤ မ့ၢ်ယဖိအိၣ်ဖျဲၣ်လီၤခဲအံၤ မ့ၢ်အပိာ်မုၣ်လၢအပိာ်ခွါလဲၣ်နၤ တဲဝဲဒၣ် ဒီးတဲဒၣ်ဒီးအပိာ်မုၣ် ပိာ်မုၣ် တဲဒၣ်ပိာ်မုၣ်ဧါ ဝဲန့ၣ်မ့ၢ်အပၢ်အဲၣ်ဘူးအပၢ်အဲၣ်ဂၤအဘျဲၣ်တစဲးတဲဒၣ် မ့ၢ်ဘၣ်လၢပိာ်မုၣ်လီၤဒီး ယပၢ်အဲၣ်ဒိၣ်ဒိၣ်နၤ တဲဒီးယနၤ ဒီးဖဲလဲၣ်လဲၤထီၣ်န့ၢ်လံယါ တဲဝဲဒၣ် နဟဲဘူးနဟဲထီၣ်န့ၢ်လံတဲဝဲ ဒီးဘၣ်သးထံၣ်ယဖိမုၣ်လံ တဲဝဲဒၣ် အံၤမ့ၢ်နဖိမုၣ် ဒီးအဝဲကၠီလီၤဝဲအဖိမုၣ်န့ၣ် နပှၤကၠီဘူးဝဲကၠီဝဲန့ၣ် ကၠီဝဲဒၣ်ဖိမုၣ်န့ၣ် တုၤယူၤတုၤတကၠိၢ်ဖိန့ၣ် တမ့ၢ်ဘၣ် တဲဝဲဒၣ် ဖံဖးပှၢ်တဲလီၤဝဲန့ၣ် မိၤဆိဒိၣ်ဖုဧၢ လဲၤဟံးန့ၢ်နမါဝဲဒၣ်လၢပူၤလၢဆီ လၢထံပူၤထံချီဝဲဒၣ် မၤက့ၤလီၤန့ၣ် နဖိ မၤက့ၤလီၤန့ၣ် နမါထံၣ်အီၤ တဲဝဲဒၣ်ခဲအံၤဒီး နမါဒီး အသူအသးလီၤချ့လံ တဲဝဲဒၣ်ခဲအံၤဒီး ဘၣ်မၤကလီၤလီၤ ဘၣ်မၤကလီၤလီၤန့ၣ် တဲဒၣ်ခဲ ဒီးကန့ၣ်ဟီ ဒီးမိၤဆိဒိၣ်ဖုတဂၤန့ၣ် မိၤဆိ တဲလီၤကဆီဝါန့ၣ် ကၠီကွၢ်န့ၣ် ဖိဒိၣ်မုၣ်ဒံး တဲဝဲ ယကလဲၤဟံးန့ၢ်ယမါတၢ်ဖိတၢ်လံၤဒံး တဲဝဲ လၢမနုၤဒ်လဲၣ်နီၤအဃိန့ၣ်ဒီး ဟံးန့ၢ်လီၤန့ၣ် ဟံးန့ၢ်ဝံၤဟံးန့ၢ်လၢဖဲလၢန့ၣ် တၢ်နံၤနံၤန့ၣ် မၤန့ၢ်လၢအမါတဂၤန့ၣ် ဝံၤဝံၤဆၢဆၢဝံၤဝဲန့ၣ် ဒွဲၣ်ဝဲဒၣ်လၢမ့ၣ်အူ ဒွဲၣ်ဒၣ်လၢမ့ၣ်အူပီၤန့ၣ် ပှၢ်မါတဂၤန့ၣ်ဒီး အဝဲကသးလီၤတၢ်ကိၢ်တၢ်ဘၣ်တစဲးတမှဲၤလီၤမၤသး အလၢာ်ထီၣ်မး အလၢာ်ပူၤအလၢာ်ထီၣ်လီၤန့ၣ် ဂီၤပူၤဂီၤခီလီၤန့ၣ် အမါတဂၤန့ၣ် တဘၣ်ဘူးတဘၣ်နီတမံၤလၢၤဘၣ်. ဒီးမၤသးကိညါလီၤစဲးမးနၤ အဃိန့ၣ်ဒီး လၢဖိသၣ်တဂၤန့ၣ် အိၣ်ဖျဲၣ်လီၤလံနၤ, ဖိသၣ်တဂၤအံၤန့ၣ် ပှၢ်မိၤဆိကဆီဝါတဲလီၤလံနၤ တဲလီၤမိၤဆိဒိၣ်ဖုဧၢ တဲဒၣ်နဒ်နဖိတဂၤဒီး မ့ၢ်လီၤအဲၣ်လီၤကွံဂၤလဲၣ် တဲဒၣ် လီၤဂာ်ကွၢ်လၢနကယူနကစၢ်ဒီး တဲဒၣ်ဒီးမိၤဆိဒိၣ်ဖုဧၢ တၢ် ပတ့အီၤဒီးဘၣ်လီၤဂာ်ပကစၢ်ဝဲ, ပမ့ၢ်တတ့ဝဲဒုးကလီၤဂာ်ပကစၢ်ဝဲလဲၣ်နၤ, ဒီးနၤတဂၤအံၤဒီး နတဲဒၣ်ဝံနတဲဒၣ်သ့မး တဲဒၣ်နၤတဂၤအံၤ, မ့ၢ်ဘၣ်မိၤဆိဒိၣ်ဖုတဲလီၤလံနၤ တဲဒီး မိၤဆိကဆီဝါဒီးနဲဒၣ်ဒီး ပဝဲဒၣ်ပဟံးပဒံၣ်ပဖိဒီးပတူပတ့နကွၢ်န့ၣ် ထီၣ်ဘးလီၤတဂၤဂၤတဂၤဂၤတဂၤနၤတဂၤအံၤဒီး နကအိၣ်ကၠီပူၤကၠီပှၢ်ယၤဒီးယူၤလၢ တဲဒၣ်, တဲနၤလီၤ ပိာ်မုၣ်ပိာ်မၢၤန့ၣ် တဲဘူးတဲယၤတဂ့ၤ တဲနၤ ယကနၣ်ဘူး ယကနၣ်တဘူၣ်မုာ်ဘၣ် တဲဒၣ်, ယတဘၣ်ဖုးတဘၣ်ဖးဘၣ်မး တဲဒၣ်ဒီး, အမ့ၢ်တဲထီၣ်ဝဲဒၣ်လံနၤခါအံၤဒုဒီး မိၤဆိကဆီဝါဧၢ နမ့ၢ်ဖးပှၢ်လီၤဒီး မတၤဒုမတၤကွၢ်နၤလဲၣ် တဲဒၣ်ဒီး, တဲဒၣ်ပှၤကွၢ်ပှၤကွၢ်ယၤအိၣ်လီၤ တဲဒၣ်ကန့ၣ်တဂ့ၤ ယကနၣ်တဘူၣ်ဘၣ်ဒုဖဲ, ဒီးတမၤယံၤဝံၤတမၤယံၤနီၢ်ဖးဘၣ်နၤဖဲန့ၣ်နၤ အိၣ်ဒၣ်မုၢ်ဆါခီန့ၣ် အိၣ်ဒၣ်ဒီကိးခံဂၤန့ၣ် ကွၢ်ဝဲဒၣ်လၢအဖိဒိၣ်ခွါတဂၤန့ၣ်နၤ ပတၢ်လၢမိၤဆိဒိၣ်ဖုန့ၣ် အဖိခွါအိၣ်တဂၤလံနီၤ အဖိခွါန့ၣ် ကထီၣ်ဘၣ်ဖဲ 7နံၣ်8နံၣ်လံနၤ ခဲခဲန့ၣ် ထီၣ်ဘၣ်7နံၣ်8နံၣ်န့ၣ်နၤ ပှၤ အိၣ်ဝဲဒၣ်တသီမးတသီနၤ တနွံမးတနွံအဃိန့ၣ်ဒီး ပှၤတဘျီပူၤတဘျီညါအံၤန့ၣ်ဧါနၤ ဘၣ်ပျးဝဲဒၣ်မိၤဆိဒိၣ်ဖုလီၤန့ၣ် အမါဒီး အဝဲဒၣ် မၤတကဲအါအါဒံးဘၣ်အဃိန့ၣ်ဒီးနၤ ဘၣ်ဃးဝဲဒၣ်လၢအဖိအဂီၢ်ဆံးဒံးဒီးအခါန့ၣ်နီၤ ဒီး လၢတဝီပူၤဒီးတၢ်န့ၣ်ဒီး ဘီဖုၣ်တဒုန့ၣ်ဟဲလီၤန့ၣ်နၤ ပှၤတထံၣ်ဘူးထံၣ်နီတဂၤ ဟဲတူၢ်တဟဲကိးနီတမံၤဘၣ် အဆၢကတီၢ်ခဲန့ၣ်ဒီး ဝဲကိးဘူဝဲကိးဝဲ ကၠီၤစံၣ်ကၠီၤဝဲကညီပူၤ အီၣ်ဝဲကညီလီၤလံနၤ ပှၤအီၣ်ဝဲကယူၤဝဲကညီန့ၣ် ပှၤထံၣ်ပူၤပှၤထံၣ်ချုးယဲန့ၣ်နၤ အဃိန့ၣ်ဒီး တဖီၣ်ပူၤတဖီၣ်နီတမံၤဘၣ်နၤ အစံၣ်ကၠီၤဝဲကညီလၢပှၢ်ပူၤန့ၣ်နၤ စံၣ်ကၠီၤဝဲကယူၤဝဲကညီလၢပှၢ်ပူၤန့ၣ် ပှၤဒိၣ်မုၢ်ပှၢ်တဂၤန့ၣ်ဒီး ထံၣ်ချုးဝဲယဲန့ၣ်နၤ ထံၣ်ပူၤထံၣ်ဝဲချုးလီၤဒီး လၢတမျးတၢ်န့ၣ်ဒီး ဝဲနီၣ်ပူၤနီၣ်ဖးဘျီဒုဒီး ကွၢ်ဝဲဒၣ် ဘီဖုၣ်တဒုအံၤဒီး ဝဲလဲၤကိးဝဲဒၣ် တဝီသးပှၢ်န့ၣ်နၤ, လဲၤကိးတဝီသးပှၢ်န့ၣ် ကိးတဝီသးပှၢ်ဧၢ တဲဒၣ်ခဲအံၤဒုးမၤယံာ်မၤနီၢ်ဒီးသးတဂ့ၤ တဲဒၣ် ခဲအံၤဒုး တဲဒၣ်ဘီဖုၣ်တဒုဒုး အီၣ်ပူၤအီၣ်ဝဲကညီလီၤလံ တဲဒၣ် စံၣ်ကၠီၤဝဲကယူၤဝဲကညီလၢပှၢ်ပူၤ ပှၢ်ဒိၣ်ပှၢ်ထီလီၤလံ တဲဝဲ ဘၣ်မၤယဲလဲၣ် တဲဒၣ်, ဒီးနထံၣ်အီၤ တဲဝဲဒၣ်, ယထံၣ်ယဲ တဲဒၣ်, ပှၤမုၣ်ပှၢ်လၢန့ၣ်တဂၤန့ၣ် တဲဒၣ် ဘီဖုၣ်အီၣ်ဝဲလံ ဘီဖုၣ်စံၣ်ကၠီၤဝဲလၢပှၢ်ဒိၣ်ပှၢ်ထီဘ့ၣ်န့ၣ်အပူၤလီၤလံ တဲဝဲ, အဃိန့ၣ်ဒီး ယထံၣ်ယဲန့ၣ်ဘျီဒုဒီး ယဟဲကူယဟဲကိးရီလၢနအိၣ်မး တဲဒၣ်, ဒီးမ့ၢ်ဧါ တဲဒၣ်ဒီး ဘၣ်မၤဒ်လဲၣ် တဲဒၣ်, ခဲအံၤဒုး ယဘၣ်လဲၤကိးလီၤ မိၤဆိဒိၣ်ဖု မိၤဆိကဆီဝါလီၤ တဲ တၢ်ခံဂၤန့ၣ်လီၤ တဲဒၣ်ခဲခဲအံၤန့ၣ် ပလၢပဒီဒုပတဝီပူၤတဖျၢၣ်န့ၣ် ပှၤကိးထးအိၣ်ဒီးပှၤခံဂၤန့ၣ်လီၤ. အဃိန့ၣ်ဒီးတမၤယံာ်မၤနီၢ်သးဘၣ်နၤ, အဝဲလဲၤဝဲဒၣ်န့ၣ်လၢတဝီပူၤန့ၣ်နၤ အဝဲလဲၤကိးဝဲဒၣ်လၢ မိၤဆိကဆီဝါန့ၣ်နၤ မိၤဆိကဆီဝါ မိၤဆိဒိၣ်ဖုအိၣ်ယၤ တဲဒၣ်ခဲအံၤဒုး လီၤလီၤဆဲးဆဲးလီၤ တဲဒၣ်ဒီး, ဒီးမိၤဆိကဆီဝါ မိၤဆိဒိၣ်ဖုတဲအိၣ်ဝဲဒီး ဘၣ်မတၤဒုလဲၣ် တဲဝဲဒၣ်ဒီး နဟဲဒၣ်လၢအံၤ တၢ်ကိၢ်တၢ်ဂီၤအိၣ်ဟီ တဲဒၣ်ဒီး မဲာ်ဖုမဲာ်သၣ်ဒီး ဂီၤကၠီစူၤ ဂီၤကၠီကၠွ့ၣ်ကပၢၤဆူနၤထူလၢဒီးနတၢ်အံၤ ယလဲၣ်နၤ တမ့ၢ်ဘၣ် တဲဘူးတဲအါလၢတဂ့ၤ တဲ ခဲခဲအံၤဒုးပှၤ ယနၢ်ဃုလၢဒိၣ်မုၢ်ပှၢ်ဟဲတဲဘၣ်ယၤမုၢ်ဂုၢ်တဂၤမး တဲဒၣ် ဘီဖုၣ်တဒုန့ၣ် တဟဲပူၤ တဟဲတဖီၣ်ပူၤတဖီၣ်နီတမံၤ အတၢခံသၢန့ၣ် အဝဲတဲဒၣ် အအီၣ်ဝဲကစူၤအီၣ်ဝဲကညီတဂၤလံ အဃိန့ၣ်ဒီး အဝဲထီၣ်စံၣ်ကၠီၤဝဲကညီလၢ ပှၢ်ဒိၣ်ပှၢ်ပူၤတဂၤလီၤလံ တဲဒၣ် ဒီး နကဘူနကမၤကလဲၣ် တဲဒၣ်ဒီး ခဲအံၤဒုး ပဘၣ်လဲၤလူၤအီၤဒီးနၤ ဒီး မ့မ့ၢ်လၢဒိၣ်ဖုတဂၤန့ၣ် တဲထီၣ်ဝဲလံနၤ တဲထီၣ်ဘူးတဲထီၣ်ဝဲလံ ခဲအံၤဒီး ပှၤ တဝီသးပှၢ်ဧၢ ယဃ့ဝံသးစူၤနၤယဲလီၤနၤ ခဲအံၤဒုး ပှၤမ့မ့ၢ် မ့မ့ၢ်ယၤဒုး ခဲခဲအံၤဒုး ယမါပၠး မၤဘူးမၤတကဲဘၣ်နီၤ ခဲခဲအံၤဒီး ဘၣ်ပၠးလၢယဒ်ယဖိဆံးဒီး ခဲအံၤဒီး ယလဲၤဘူးယလဲၤတၢ်ဒုးတသ့ဘူးတသ့ဘၣ်အဃိန့ၣ်ဒီး ခဲအံၤဒီး ပှၤမ့တမ့ၢ်ဘၣ်မၤကဲအံၤမ့ၢ်အီၣ်မၢဝဲဒၣ် မိၤဆိကဆီဝါလဲၤတဂၤကဲလီၤအဒၢတဲဒၣ် မ့ၢ်လဲၤတဂၤဒုး ပှၤယအါမူအါမးခးတဘူၣ်အါယံၤဘၣ်အဃိန့ၣ်ဒီး ယဲဒၣ်ဒီးခဲခဲအံၤဒီး မၤကဲအံၤ မၤကဲအံၤ တဲဝဲဒၣ်ဒီး မ့ၢ်ဘၣ်မိၤဆိကဆီဝါဒီး အမ့ၢ်လဲၤထီၣ်ပူၤ မ့ၢ်လဲၤထီၣ်လၢပှၢ်ပူၤဒီး အလဲၤကိးဝဲဒၣ်လၢတဝီဒ်တဝီဖိဒီး ဖိလံၤနီတဂၤခံဂၤသၢဂၤဒီး ဝဲလၢပိာ်ခွါပိာ်ခွါန့ၣ် တဲဝဲဒၣ် ကန့ၣ်သ့ၣ်ကဲနၤ မ့ၢ်လီၤ မိၤဆိဒိၣ်ဖုဒီးတဲဒၣ်လၢ မ့ၢ်ကဒီး မိၤဆိကဆီဝါ နတလဲၤကိးလၢဖိသၣ်ခံဂၤန့ၣ်အီၤ တဲဝဲ, ဒီးဖိသၣ်ခံဂၤတလိၣ်လဲၤပူၤ တလိၣ်လဲၤကိးဒံးဘၣ် တဲဝဲ ကိးလၢခံတဘျီလီၤမး တဲဒီး ခဲခဲအံၤဒီး ပတမၤယံာ်မၤမီၢ် ပဘၣ်လဲၤဆိလၢနၤ တဲဝဲ ပှၢ်ဝံၤလီၤန့ၣ် ဖဲဖဲန့ၣ်နၤ ပှၢ်တဝီသးပှၢ်တဲလီၤလံ တဲဒၣ်ဒီး ခဲခဲအံၤ မ့ၢ်ကဒီး မိၤဆိကဆီဝါဧၢ, နမ့ၢ်လဲၤဒီး ယကက့ၤတဲဘၣ်ဆိဖိဒံဖိသၣ် တဝီဒံၣ်တဝီပူၤဒီး ကဒိလီၢ်ဘူးဒိလီၢ်ကျိလီၢ်ကၠိဖိနၤ, တဲဒၣ်ဒီး နကတဲာ်ကတီၤသးမ့ၢ်ဝံၤ မ့ၢ်လၢစ့လၢဘျီလဲၤကၠိယၤလဲၣ်န့ၣ် တဲဝဲ. တဘျီန့ၣ်ယါ တၢ်တဲဒၣ်ဖဲန့ၣ်ယါနၤ ပှၤ မ့မ့ၢ်လၢမိၤဆိကဆီဝါန့ၣ် တဲဒၣ်ဒိၣ်ဖုဧၢ, နတလဲၤမူနတလဲၤဝဲန့ၣ်ဂ့ၤဒၣ်ဟီ, တဲဒၣ်လၢခဲခါအံၤဒီး လၢနဒံၣ်နဖိဆံးလၢ တဲဒၣ်လၢဘၣ်ကွၢ်ပၠးဘူး နဘၣ်ကွၢ်ပၠးနဖိနမါ လဲၤတဂ့ၤန့ၣ်ဂ့ၤကတၢၢ်လီၤ တဲဝဲဒၣ်ခဲအံၤဒီး ယကလဲၤဆိဘၣ်စၢၤတဂၤနီၤ ကတဲာ်ကတီၤသး ဝံၤဘျီဒီးကလဲၤလီၤ တဲဝဲဒၣ်. ဒီးနမ့ၢ်လဲၤ လဲၤလၢဂ့ၤလဲၤလၢဝါယၤဒီး မိၤဆိဒိၣ်ဖုတဲလီၤ မိၤဆိကဆီဝါန့ၣ် ခါလီၤခီန့ၣ် အဝဲလဲၤဝဲန့ၣ်နၤ, လဲၤဝဲလဲၤဝဲတုၤလၢတဝီသးပှၢ်ဟံၣ်န့ၣ်နၤ, လဲၤတုၤလၢတဝီသးပှၢ်ဟံၣ်န့ၣ် ကိးလီၤတဝီသးပှၢ်န့ၣ်နၤ, ကိးလီၤဝဲဒၣ်လၢဖိလံၤယိၣ်န့ၣ်လီၤ, ဖိလံၤယိၣ်ကတဲာ်ကတီၤသးလၢအပူၤအချ့န့ၣ်နၤ, အိၣ်ဒၣ်ဖဲန့ၣ်လွံၢ်ဂၤယဲၢ်ဂၤန့ၣ်နၤ, ဝဲတဝီပူၤယိၣ်န့ၣ်မးနီၤ, တဝီဖိယိၣ်န့ၣ်နီၤ, လဲၤပိာ်ဝဲဒၣ် မိၤဆိကဆီဝါခံန့ၣ်နၤ, လဲၤပိာ်လီၤမိၤဆိကဆီဝါခံန့ၣ်နၤ လဲၤလံနၤ လဲၤထီၣ်ဝဲဒၣ်လံနၤ လၢပှၢ်ဒိၣ်ပှၢ်ထီပှၢ်ကိးနၤ တဆံးဘၣ် လဲၤထီၣ်ဝဲဒၣ်န့ၣ် ဘၣ်လဲၤဃုဝဲဒၣ်နၤ. အဃိန့ၣ်ဒီးလဲၤဝဲဒၣ်လံ မိၤဆိကဆီဝါတဲလံ ကဲ မ့မ့ၢ်ဝဲမၤယါအံၤတဲဒၣ် ကၠီၤဝံန့ၣ် ယထၢၣ်ဖျၢၣ်ဒ်အီၤ တဲဝဲ, ယထၢၣ်ဖျၢၣ်န့ၣ် တၢ်မ့ၢ်သးဒီး ဝံမုၢ်မုၢ်နီၢ်အီၤ တဲဒၣ်အိၣ်လၢတၢ်အူတၢ်ပီအီၤ တဲဝဲ. ခဲအံၤဒီး ပလဲၤထီၣ် လဲၤထီၣ်ဝဲန့ၣ်နၤ ပှၤလဲၤထီၣ်ဘူးလဲၤထီၣ်န့ၣ်နၤ, လဲၤထီၣ်လဲၤထီၣ်ဒၣ်န့ၣ် လဲၤထီၣ်ဝဲဒၣ်တၢ်နးဘူးတၢ်နးန့ၣ်နၤ လဲၤထီၣ် ထံၣ်ဝဲဒၣ်လၢအဝဲဒၣ်လ့ကိပူၤ ကပူၤကပၤန့ၣ်ဧါဒီး လဲၤထံၣ်ဒၣ်လၢလ့ကိပူၤလ့ကပၤန့ၣ်နၤ ပှၤတဲဒၣ်ဒီး မိၤဆိကဆီဝါ ပအိၣ်ဘှံးဟါယါဒီးတၢ်အံၤဒုး မုၢ်ဟါတၢ်ခံးလံဒီးတၢ်အံၤ ပမ့ၢ်တအိၣ်ဘှံးအီၤဒီး ပလဲၤ ဆံးတဲာ်မး ပလဲၤမး ပလဲၤဒုး တဲဒၣ်ပတထံၣ်ပူၤထံၣ်ကျဲလၢၤဘၣ်နၤ တဲဝဲဒၣ်. အၢဒၣ် မ့ၢ်အိၣ်ဘှံးဘၣ်စၢၤဒီးအိၣ်ဘှံးဘၣ်စၢၤယါ, ဒီးအိၣ်ဘှံးဝဲဖဲန့ၣ်နၤ ဒီမုၢ်ဒီတကိးလွံၢ်ဂၤယဲၢ်ဂၤန့ၣ်နၤ ဃုဂၤန့ၣ်နၤ ပာ်လီၤမိၤဆိကဆီဝါနၤ. အဃိန့ၣ် အိၣ်ဝဲဒၣ်ဖဲန့ၣ်ဒီး ဒွဲၣ်ဝဲဒၣ်မ့ၣ်အူန့ၣ်နၤ ဆိးဝဲဒၣ်မ့ၣ်အူန့ၣ်နၤ ပှၤလၢအပူၤလၢထၢၣ်ပူၤန့ၣ် ပာ်ယဲၢ်နၤ, မ့ၢ်ဖိထံဖိမ့ၢ်တပာ်န့ၣ်က့ၤသ့ၣ်န့ၣ် တၢ်တံၢ်နစဲးတမှဲၤဖိပာ်အံၤနၤ. ဒီးအဝဲဃိအီၣ်ဝဲန့ၣ်နၤ ဒီမုၢ်ဒီတကိးလွံၢ်ဂၤယဲၢ်ဂၤန့ၣ် ဃိအီၣ်ဝဲတၢ်တံၢ်တၢ် ဖဲဖဲန့ၣ်ဒီး ဃိဝဲဒၣ်န့ၣ် ဃိဝဲဃိဝဲမံဝဲန့ၣ်နၤ, မံဝဲအီၣ်ဝဲဒၣ်လံနၤ ဒီမုၢ်ဒီတကိးယဲၢ်ဂၤဃုဂၤန့ၣ်နၤ တဲထီၣ်လံနၤ, မိၤဆိကဆီဝါဧၢ တဲဒၣ်ဒီးခါအံၤဒီး ကၢ်လီၤမ့ၢ်ကၢ်ဒီး နဘၣ်မတၤဒုလီၤ တဲဒၣ်ဒီးတဘျီညါအံၤဒီး နဟဲဝံၤ မိၤဆိဒီးတဂၤလီၤ ကၢ်လဲၣ်နၤ မ့ၢ်ကၢ်မိၤဆိဒိၣ်ဖုန့ၣ် မၤမတၤဒုလီၤ တဟဲပိာ်နခံတဲဝဲ. တမ့ၢ်ဘၣ် တဲဒၣ်တၢ်လၢမိၤဆိဒိၣ်ဖုတဂၤန့ၣ်ဧါ ဒီးအိၣ်လၢအဒံၣ်အဖိမးနၤ, အဖိအမါဒီးဘၣ်လၢအိၣ်ပူၤအိၣ်ဖျဲၣ် အသီဒံးလီၤမး ခါအံၤဒီးမၤဝဲတပ့ၢ်အါအါက့ဘၣ်ဃီဒီး အဝဲဒၣ်ဒီးဘၣ်ကွၢ်ပၠးလၢအဖိခံဂၤဒီး တၢ်လၢအဖိခံဂၤန့ၣ်ဒီး ဂီၢ်ဆံးဆံးလီၤ တကူတကျဲအါဒံးဘၣ်အဃိန့ၣ်ဒီး အဘၣ်ကူဘၣ်ကွၢ်ဝဲဒၣ်ဒီး လၢအတချုးအါအါက့ဘၣ်အဃိန့ၣ်ဒီး အီၣ်ဘူးအီၣ်မၢလၢယဟဲဆိဘၣ်စၢၤတဂၤလီၤ ယဟဲဘၣ်စၢၤတဂၤန့ၣ် တဲဝဲဒၣ်ဒီး တမ့ၢ်ဘၣ် တဲဒၣ်ယကစၢ်ဘူးကစၢ်နထံၣ်လီၤ တဲဒၣ်ဒီး မိၤဆိကဆီဝါဧၢ, တၢ်လၢ ဘီဖိတဒုအံၤန့ၣ် မ့ၢ်ပမ့ၢ်ခးအီၤန့ၣ် ပဘၣ်ခးလီၤမတၤဒ်လဲၣ် တဲဒၣ် တဲဒၣ်နမ့ၢ်ဘူးနမ့ၢ်ဘၣ်ခးန့ၣ်ဧါ ဒီးတဲဒၣ် နခးယိယိဒု လၢကျိချံယိယိဒုတဘၣ်နီတမံၤဘၣ် တဲဒၣ် နမ့ၢ်ဘူးနမ့ၢ်ခးန့ၣ်ဧါ နဘၣ်ခးလၢ ကျိချံတၢ်အူတၢ်ပီလၢလဲၤလီၤ နမ့ၢ်ခးလၢကျိချံတၢ်အူတၢ်ပီမးအဃိန့ၣ်ဒီး အကသံမး တဲဝဲဒၣ် ယသ့ၣ်ဒုတၢ်မ့ၢ်သးဒု ယကဲမိၤဆိဒုဖးယုၤဒုဖးယံာ်လံ တၢ်မ့ၢ်သးဒု ယတကျဲတဘူးတကျဲအါယံာ်ဘၣ် တၢ်လၢပှၢ်ဒိၣ်ပှၢ်ထီန့ၣ် မ့ၢ် တၢ်ဝံတၢ်နါမ့ၢ်တၢ်ယိးတၢ်ပျဲၤဘ့ၣ်နၤ မ့မ့ၢ်လၢဘီဖိဝံဘူးဝံနါဘ့ၣ်နၤ အိၣ်ကလုာ်ကလုာ်နၤအဃိန့ၣ်ဒီး ယသ့ၣ်ဘ့ၣ်ယကတဲဘူးယကတဲနၤဘ့ၣ် တဘၣ်ဘူးတဘၣ်ခဲလၢာ်ဘၣ် တဲလၢယတဲဘူးယတဲဘၣ်နၤကၠိန့ၣ်ဒီး နမ့ၢ်သ့ၣ်ညါတၢ်ကၠိန့ၣ်ဒီးပှဲၤန့ၣ်ဘၣ်လၢယၤဒီး ပှၤတဲဒၣ်ဒုတဲဒၣ်မ့ၢ်ယတဲဒၣ် ပလိၣ်ခးတၢ်အူတၢ်ပီဝဲလဲၣ် နၤလၢဝဲတဂၤတဲလီၤဝဲလံနၤ ပခးလၢကျိယိယိ ကျိချံယိယိသ့ၣ်မ့ၢ်ဘၣ် ဖးခဲဒဲးန့ၣ် အသံယလဲၣ် တဲဒၣ် မိၤဆိဒိၣ်ဖု မိၤဆိကဆီဝါတဲလီၤဝဲလံ တမ့ၢ်ဘၣ် တဲဒၣ်ဒိၣ်ဖုဧၢ တဲဒၣ် နမ့ၢ်ခး ကျိချံယိယိဒုနခးတသံဘၣ် တဲဒၣ်ပှၢ်တၢၢ်လီၤ တဲဒၣ်တၢ်ဝံတၢ်နါမး တမ့ၢ်လၢ ကဆီ မ့မ့ၢ်လၢဘီဖိလၢ ဘီဖိ ဘီဖိယိယိဖိဒုတမ့ၢ်ဘၣ် တဲဒၣ်ယဲန့ၣ်ဒီး တပူၤတမ့ၢ်ဘၣ် တဲဒၣ်, ဘီဖိဝံနၤ ဘီဖိယိယိဒီး တသ့ၣ်ညါဘၣ်တဲ ပမ့ၢ်ခးမ့ၢ်ဘၣ် ဖးခဲဒဲးန့ၣ် အသံလီၤ တဲဒၣ်. နမ့ၢ်တနာ်ပူၤ နမ့ၢ်တနာ်ဘၣ်ဒီးဝံၤယၤ တဲဒၣ် ဒိၣ်ဖုဧၢ တဲဝဲ, မိၤဆိကဆီဝါတဲလီၤနၤ, လၢလၢဂၤဒုးတဲလီၤလံယၤ တဲဒၣ်ဒီး ယမ့ၢ်ထံၣ်ဒုးနၤ, ယကခးသံယပူၤလီၤနၤ တဲဒၣ်ဒီး လၢအထံၣ်ပူၤထံၣ်ယကခးသံ တၢ်တဲဒၣ် ယသးပူၤ ယသးတမုာ်ဘၣ် တဲဒၣ်, အဝဲက့ၤအီၣ်ဝဲကညီဝဲကညီမးမး တသီခံသီတဂၤ, တနံၤခံနံၤတဂၤ, တနွံန့ၣ်လၢလွံၢ်ဂၤယဲၢ် ဝဲကညီဝဲကညီ, တဝီဒံၣ်တဝီပူၤ ဘိၣ်ကလူးဘိၣ်ကလၢ တၢ်ဝံတၢ်နါဘီဖိတဒုအံၤဒီး တဲဒၣ် ယမ့ၢ်ထံၣ်ဒီးခးသံနၤ တဲဒၣ်. ပှၤဝဲတဲဝဲဒၣ်န့ၣ်ဧါနၤ ပတကၠိၢ်ဖိန့ၣ်နၤ ဘီဖိဝံနၤတဒုန့ၣ် လၢလ့ဖီခိၣ်န့ၣ်နၤ ပှၤဝဲကယူၤဝဲကညီလီၤန့ၣ်, အဝဲကယူၤဝဲကညီလီၤန့ၣ်နၤ ဖးဒိၣ်ကၠူဖးဒိၣ်ကၠံနၤ တကၠိၢ်ဖိန့ၣ် အဝဲလၢကညီလီၤကနၣ် ဝဲဒၣ်လၢဝဲတပၤလီၤနၤ, လၢဝဲတပၤန့ၣ်နၤ ဝဲလၢကညီဝဲဒၣ်လၢဝဲပၤဒီး လၢဝဲတပၤန့ၣ် ဟဲက့ၤလၢဘူးလီၤလံနၤ, လၢမိၤဆိကဆီဝါအိၣ်တပၤန့ၣ် ဘူးလီၤမးဘူးလီၤ ဘူးလီၤမးဘူးလီၤနၤ, ဘူးဒီးဘူးဘူးလီၤဖဲန့ၣ်ဧါ, ဝဲကညီကညီလီၤဒီး လီၤမၢ်ဝဲဒၣ်ဖဲန့ၣ်နၤ, လီၤဘူးလီၤမၢ်န့ၣ်နၤ ဖဲဖဲန့ၣ်တကၠိၢ်ဖိနၤ တဲဒၣ်န့ၣ်နၤဃုဒံးဧါန့ၣ် နတဲပူၤနတဲဘီဖိယဲန့ၣ် နၤဃုဧါန့ၣ် တၢ်လၢဘီဖိန့ၣ် အိၣ်ဒီးဝံနၤန့ၣ်, မ့ၢ်တအိၣ်ပူၤမ့ၢ်အိၣ်ဒီးဝံနၤန့ၣ် နသုတဲပူၤနသုတဲန့ၣ်န့ၣ် တဲဝဲဒၣ် အဝဲတနၢ်ဟူဒၣ်ဘၣ်အဃိန့ၣ် အသုနၢ်ဟူဝဲယဲန့ၣ်လီၤဒီး ဟဲလီၤဘူးမးဘူးလီၤ တဲဒၣ်. တဲဒၣ် တပျံၤတပျံၤဘၣ် တဲဝဲ ဘီဖိတဒုလီၤဒီး တဲဝဲ, အီၣ်ဝဲကယူၤဝဲကညီဒီဒူၣ်လီၤထဲ ယသးတဝံၤ ယသးတမုာ် ယမ့ၢ်ထံၣ်ဒံးကခးနၤ, ဒိၣ်ဖုလၢဂၤတဲလီၤန့ၣ်, တဲဝဲဖဲန့ၣ်တကၠိၢ်ဖိန့ၣ်ဧါနၤ ပှၤဒွဲၣ်ဝဲဒၣ် ကဲထီၣ်ဝဲဒၣ်မ့ၣ်အူန့ၣ် ဖးဒိၣ်ကံနၤ, ဘၣ်ဒွဲၣ်ကဲဝဲမ့ၣ်အူဖးဒိၣ်ကံ, ဒွဲၣ်ကဲဝဲ ဒွဲၣ်ကဲဝဲလီၤလံနၤ, ဒွဲၣ်ကဲဝဲဖဲန့ၣ် တကၠိၢ်ဖိန့ၣ်ဧါနၤ ပှၤအိၣ်လၢချၢ ပှၤအိၣ်လၢခံကၠိၢ်န့ၣ် အဝဲမံဝဲန့ၣ်နၤ, အမံပူၤမံဝဲန့ၣ် ဘီဖိတဒုန့ၣ် တကအူတကညီၤနီတမံၤဘၣ် ဘီဖိတဒုန့ၣ် ဟဲကွၢ်စူၣ်အသုန့ၣ် ပှၤ ဟဲကွၢ်စူၣ်န့ၣ် ဟဲကွၢ်စူၣ် ဟဲကွၢ်စူၣ် ဟဲကွၢ်စူၣ်နၤ, ဟဲကွၢ်စူၣ်န့ၣ် ပှၤတကၠိၢ်ဖိန့ၣ် မ့မ့ၢ်လၢမိၤဆိကဆီဝါန့ၣ် အနၢ်ဒ့ယ့နီၤ, အနၢ်ဒုး အနၢ်ဒ့ဧါ ဖဲဖဲန့ၣ်ဒီး ကနၢ်ဟူဝဲန့ၣ် ကနၣ်ကနၣ်ကနၣ်န့ၣ် ပှၤ တဲဝဲဒၣ်ဒုးဘီဖိဒုးဘူးလီၤဘၣ်ဘူးလီၤနၤ တဲဝဲ, ဘၣ်ကိးဆံထၢၣ်ဒိၣ်ဖုယိၣ်အံၤလီၤနၤ, ကိးဆံထၢၣ်ဒိၣ်ဖု ဒိၣ်ဖု, ကိးဆံထၢၣ် ကိးဆံထၢၣ်တဲ, ယနၢ်ဟူတၢ်တဂ့ၤတဝါတမံၤ တဲဒၣ်တၢ်လီၤဂုၤတၢ်လီၤဆီတမံၤခါအံၤဒီး ကိးဆံထၢၣ်မ့ၢ်ချ့တဲဝဲ တဲဒၣ်ဒီးမံပူၤမံတဘျဲၣ်ဒံးတဲ, ပှၤယိၣ်န့ၣ်သ့ၣ်, ဟဲဃုဟဲခးဘီဖိန့ၣ်က့ၤသ့ၣ်န့ၣ် ပှၤတဲပူၤတဲအဘၣ်သးတဲအါနီၤနီၤလံနၤ, မံပူၤမံတဘျဲၣ်လၢၤဘၣ်နၤ, ဒီး မၤမ့ၢ်ချ့ မၤမ့ၢ်ချ့ ကိးဆံထၢၣ်ဖီၣ်န့ၢ်သုကျိလီၤတဲဝဲ, ဖီၣ်န့ၢ်ဝဲန့ၣ် တၢ်ဖီၣ်ပူၤတၢ်ဖီၣ်န့ၢ်ဖဲကျိန့ၣ်နၤ, မျါတၢ် တၢ်တဲဒၣ်ဖဲန့ၣ်တဘျီယါနၤ ပှၤ အဝဲကအူတထံၣ်နၤ, ဘီဖိဒုန့ၣ် အဝဲကအူန့ၣ်လီၤတယူလီၤတညိနၤ, လီၤဒံးဒီး အဝဲ ဖဲအသီလၢ အဝဲကအူဝံၤန့ၣ် မ့မ့ၢ်လၢဒိၣ်ဖုလွံၢ်ဂၤယဲၢ်ဂၤန့ၣ် ပှၤတဝီဒုးပှၤတဝီဖိယိၣ်န့ၣ်ဧါနၤ, ဝဲဆံၣ်ဝဲကျိန့ၣ် မ့ၢ်အဆံၣ်ဝဲထံၣ် ကွၢ်ဝဲလၢမုၢ်ထီၣ်ထံၣ်မုၢ်နုာ်လီၤထံၣ်လီၤလံနၤ, အဝဲကွၢ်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 န့ၣ်နၤ ပှၤတမျါတၢ်လီၤဘီဖိတဒုန့ၣ် အိၣ်ဒီးလၢလ့ခဲသးန့ၣ်ဧါနၤ ဝဲဘၣ်ညိဝဲထံၣ်နၤ, အဝဲဒဲဝဲ ပှၤတဝီဒုးပှၤတဝီဖိအစုအခီၣ်ယိၣ်န့ၣ်နၤ, ဒဲဝဲဒၣ်ဖဲန့ၣ် နၤဒဲယၤဒဲ နၤဒဲယၤဒဲ တၢ်လွံၢ်ဂၤယဲၢ်ဂၤန့ၣ်ဒီး ပှၤလီၤဃံၤပူၤလီၤဃံၤဘၣ် ဖျိး ပၠးလၢလ့ကပူၤလ့ကပၤတနီၤ ဖျိးလၢခီၣ်လၢကပၤဟီတဲတဘၣ်လီၤ ဘၣ်ဖုးဘၣ်ဖဲန့ၣ် လွံၢ်ဂၤယဲၢ်ဂၤဒီး သံဝဲဒၣ်ကိးဘူကိးဂၤဒဲးနၤ, သံဘူလၢကိးဒူကိးဂၤဒဲးန့ၣ်နၤ, ပှၤမ့မ့ၢ်လၢမိၤဆိကဆီဝါတဂၤန့ၣ်ဧါနၤ ပှၤကျိချံန့ၣ် ပှၤဖုပှၤဖးတအိၣ်နၤ, အအိၣ်ဒီးအိၣ်နၤ တမ့ၢ်လၢတၢ်အူတၢ်ပီဘၣ်န့ၣ်နၤ, ကွၢ်ဘီဖိတဒုန့ၣ် ကွၢ်ဝဲဒၣ်န့ၣ် ကွၢ်ကွၢ်ကွၢ်န့ၣ် ကအုဝဲဒၣ်နၤ, ကွၢ်ဝဲဒၣ်လၢမိၤဆိကဆီဝါတဂၤန့ၣ် တၢ်အူတၢ်ပီတဖၣ်န့ၣ်နၤ, တၢ်အူတၢ်ပီတဖၣ်ဘၣ်န့ၣ်က့ၤသ့ၣ်န့ၣ်နၤ ဖဲဖဲဆၢကတီၢ်ဖဲန့ၣ်နၤ, ပာ်လီၤသးဒုးတၢ်အံၤဒုး တဝီညါအံၤဒုး မ့မ့ၢ်ယၤဒုး ယဖးတမူတအိၣ်ဘူးတအိၣ်လၢၤဘၣ်, တၢ်ဆၢကတီၢ်တုၤအိၣ်ယၤလံ, ဆိကမိၣ်ဝဲဒ်န့ၣ်နီၤ. တၢ်ခံဖုတၢ်ခံဖုန့ၣ် မျါတၢ်န့ၣ် နပှၤဘီဖုတဒုန့ၣ် ကပညိၣ်ကအီၣ်ဝဲဒၣ် မိၤဆိကဆီဝါန့ၣ်ဧါ, ဝဲညိလံ, ဝဲညိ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 တကျဲ မိၤဆိကဆီဝါအိၣ်န့ၣ် ကတုၤလီၤနၤအဃိန့ၣ်ဒီး မိၤဆိဝါတဲဒၣ်ဒုး တဝီညါအံၤဒုး တၢ်လၢ ဘီဖုဒုဒုးညိလီၤလံ ယၤအံၤဒုး ယဘၣ်ခး ယမ့ၢ်တခးဝဲဒုးပ့ၢ်ဘၣ်နၤခဲန့ၣ်ဒီး အဝဲညိန့ၣ် ယိလၢတဖီခိၣ်န့ၣ်ဧါ, နပှၤမိၤဆိကဆီဝါတဂၤန့ၣ်ဧါ, ဝဲန့ၣ်ဒုးဘၣ်လၢ တၢ်ဖံပူၤပှဲၤဖီလီၤဘၣ်လီၤအဃိန့ၣ်ဒီး အခးဘူးအခးဘၣ်လံနၤ, ဝဲမ့ၢ်တဘူးမ့ၢ်တခးကဖံ မ့ၢ်ခးဒီးတဖံ မ့ၢ်တခးဝဲဒီးကဖံအဃိန့ၣ်ဒီး ဆိကမိၣ်ဝဲဒ်န့ၣ်ဒီး အဝဲပညိၣ်န့ၣ် ခးဝဲလၢန့ၣ် ကျိန့ၣ် တၢ်တၢ်နၤ ပှၤ တကၠိဖိန့ၣ် မ့မ့ၢ်ဘီဖုတဒုန့ၣ် တဖံအတဖံဘူးအတဖံအါအါဒံးဘၣ်အဃိန့ၣ်နၤ ခဲခဲန့ၣ်မးနၤ အဝဲလီၤဃံၤန့ၣ် ဝဲလီၤဃူဝဲလီၤဃံၤန့ၣ် အဝဲမံနီၤကၢ အဝဲမံနီၤကၠူမံနီၤကၠီဖဲန့ၣ် တဖံဒံးဘၣ်နီၤအဃိန့ၣ်နၤ အအိၣ်တ့ၢ်ဝံၤနၤဒံးမးနၤ ခဲခဲန့ၣ်ဒီး ပှၤ မိၤဆိကဆီဝါတဂၤန့ၣ်နၤ ထိၣ်လီၤကျိထိၣ်လီၤကျိလံနၤ ဝဲက မၤလီၤကျိချံဧါနၤ ဝဲကနိလီၤဘူးကနိလီၤကျိချံဧါနၤ ထိၣ်လီၤကျိချံလီၤန့ၣ် မ့ၢ်လၢပှၤလွံၢ်ဂၤယဲၢ်ဂၤန့ၣ် ဖဲဖီ ယတဲဘၣ်နၤဖဲဖီမုၢ်က့ၤန့ၣ် ထဲပှၤဝံၤနၤထၢၣ်တၢ်အူတၢ်ပီတဂၤန့ၣ်ဧါဒီး တဲဒၣ်လံမိၤဆိကဆီဝါဧၢ, တဲဒၣ်ဟဲဟံးန့ၢ်တၢ်အူတၢ်ပီလၢထၢၣ်ပူၤဒီး တဲဝဲဒၣ်ဘူးတဲဝဲဒ်န့ၣ်နၤ တဲဝဲဒၣ်ဖဲတၢ်တတီၤန့ၣ် ဒီး မိၤဆိကဆီဝါနၢ်ဟူဘူးနၢ်ဟူဝဲဒၣ်န့ၣ်နၤ အဝဲလဲၤဟံးဝဲအထၢၣ်ပူၤအထၢၣ်န့ၣ်နၤ အဝဲလဲၤဟံးန့ၢ်အထၢၣ်ပူၤအထၢၣ်လီၤန့ၣ် အဝဲဖုးလီၤဝဲလီၤလံနၤ ကျိချံလၢပှၤသၣ်ယိယိန့ၣ်နီၤ ကျိချံယိယိလီၤ အဝဲဖုးလီၤဝဲလီၤလံနၤ အဝဲဖုးလီၤဝဲန့ၣ် အဝဲဘၣ်ဆဲးထီၣ်ဘူးဆဲးထီၣ်ဝဲလံ တထံၣ်လီၤနၤ အတၢ်လီၤတဲာ်လၢဘျီဒီး အဝဲက့ၤဖုးလီၤဝဲလၢလီၤလံနၤ လၢ ကျိချံပှၤဖုပှၤသၣ်တၢ်အူတၢ်ပီန့ၣ်နၤ ဖုးလီၤဝဲန့ၣ် ဖုးဝဲ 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 အတၢ် တၢ်ဝံၤလၢ ပှၤဖဲဖဲဖီန့ၣ်နၤ ဘီဖုတဒုန့ၣ် အဝံအနါန့ၣ်ဧါ အကလၤန့ၣ်ဧါ က့ၤယူၤထီၣ်ဝဲန့ၣ်နၤ ယူၤဝံၤဝဲဖုညိဝဲန့ၣ် ဖုညိနၤ ဖုညိန့ၣ်နၤ တၢ်လၢဘီဖုဝံနါတဒုန့ၣ်ဧါနၤ အဝဲဒုးကလၤနီၤ က့ၤထီၣ်ဝဲဒၣ်န့ၣ် အထိးလီၤအခိၣ်လၢတဝီပူၤနၤ အထိးလီၤအခိၣ်လိၤလၢတဝီပူၤန့ၣ်နၤ အဝဲက့ၤလီၤဝဲဒၣ်တဝီပူၤန့ၣ်ဧါနၤ အက့ၤလီၤတဝီပူၤန့ၣ် အဝဲက့ၤအိၣ်ဝဲဒၣ်လၢ မိၤဆိဒိၣ်ဖုအဖိခွါ 7 နံၣ် 8 နံၣ် အနံၣ် 10 တဂၤန့ၣ် လၢအဖးပူၤန့ၣ်နၤ အဝဲက့ၤအိၣ်ဝဲဖဲန့ၣ်နၤ တကၠိဝဲန့ၣ် မ့မ့ၢ်လၢမိၤဆိဒိၣ်ဖု အဖိခွါတဂၤန့ၣ်မးနၤ ပနီၣ်လီၤဖးနၤ ပူၤ အအိၣ်ဝဲလိၤတ့ၢ်န့ၣ် ဒီး ပှၤဒီး မ့မ့ၢ်လၢအဝဲဒၣ် မိၤဆိကဆီဝါတဂၤန့ၣ်ဧါနၤ ပှၤကတဲာ်ဝံကတၢၢ်ဘၣ်ကွၢ်ဝဲဒၣ် ဝဲတဝီဒ်ဝီတဝီဖိဖံချၢကဘျီ ဘီဖုဒုးဖံလၢ ဖံယံာ်လီၤမး တၢ်မ့ၢ်ဖးလၢလၢအဒုးကလၤဒုး အဝဲလဲၤခဲတပူၤလဲၤခဲလၢာ်ဒုး တသ့ၣ်ညါဝဲဘၣ်နီၤ အဃိန့ၣ်ဒီး တမၤယံၤတမၤယံာ်နီၤ ကွၢ်လီၤဝဲတဝီဒ်ဝီတဝီဖိဖံယါအံၤဒုး မ့ၢ်ဘီဖုတဒု အဝံနါအကလၤဒုး အဝဲက့ၤလီၤတဝီပူၤဒုး ဘၣ်က့ၤလူၤပိာ်အခံနၤ အဝဲက့ၤလူၤပိာ်လၢအခံန့ၣ်နၤ အဝဲက့ၤလူၤပိာ်လၢအခံ က့ၤလူၤ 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 က့ၤလူၤဝဲဖဲန့ၣ် ပှၤတုၤလၢတဝီပူၤလံနၤ တုၤလၢတဝီဒ်တဝီပူၤန့ၣ် ဟးကွၢ်ဝဲဒၣ် ဘီဖုဒုန့ၣ် အိၣ်ဖဲလဲၣ် မ့ၢ်အိၣ်လၢမုၢ်ထီၣ်မုၢ်နုာ် အိၣ်လၢတၢ်ပူၤတၢ်ပကပူၤတၢ်ကပၤဒီး ဟးဃုကွၢ်ဝဲန့ၣ် ဟးဃုကွၢ်တဝီဒ်တဝီပူၤတဖျၢၣ်န့ၣ် ဝးဝးနၤ ဟးဃုကွၢ်ဖဲတဝီဒ်တဝီပူၤန့ၣ် ဝးဝးဘျီန့ၣ်နၤ ဝဲဟးဃုဝဲတဘၣ်ဘူးတဘၣ်ဘၣ်န့ၣ်ဒီး အဝဲက့ၤတဲဘၣ်တဝီသးပှၢ်န့ၣ်ဒီး တဲဝဲဒၣ်လၢ တဝီသးပှၢ်ဧၢ တဲဒၣ် စံၣ်လီၤဟီ စံၣ်လီၤဟီ တဝီသးပှၢ်အိၣ်ယၤတဲဝဲ ယဟဲက့ၤတကလံၤတဲဝဲ တဝီသးပှၢ်န့ၣ် မၤလၢမုၢ်ဟါလီၤလံဒီး တၢ်အံၤဘၣ်မံဘၣ်ဂဲၤလီၤလံဒီး မုၢ်ဂၤဒ်မုၢ်ဂၤဖိဟဲကွၢ်လၢပဖီမုၢ်တကွၢ်မုၢ်ဂၤလဲၣ်ဒီး လၢမံတဘျဲဂဲၤတဘျဲဘၣ်ဒီး တဲဒၣ်မတၤတဂၤလီၤဟီဒီး ယၤလီၤတဲ မိၤဆိကဆီဝါဧၢ မိၤဆိကဆီဝါဧၢ တဲဒၣ်လီၤ ဟဲက့ၤဆိလီၤတဲဝဲ ဟဲက့ၤဆိဝဲ တဲဒၣ်လီၤ မ့ၢ်တၢ်န့ၣ် ဘၣ်လီၢ်ဘၣ်စးယၤတဲဝဲဒၣ် မၤသးယါလီၤဟီတၢ်တထံၣ်ညါအံၤ မ့ၢ်ဘီဖုဝံနါဒုန့ၣ် ကဲထီၣ်ယၤတဲဝဲ ဖံလံယၤတဲဝဲ တဲယံာ်တဲနီၢ်ဂၤ တဲဒၣ်ဘီဖုၣ်ဝံနါန့ၣ် နဖဲဘၣ်လီၤ တဲဝဲဒၣ်, ယခးန့ၣ်အသံလံ တဲဒၣ်အဝံအနါန့ၣ်, အဟးက့ၤလီၤလၢသဝီပူၤမး တဲဒၣ်ဒီး မ့ၢ်အဟးက့ၤအိၣ်ဖဲလဲၣ်ဒုး လၢမုၢ်ဂၤဟံၣ်မုၢ်ဂၤဃီဒုး ယတသ့ၣ်ညါဘၣ် တဲဒၣ်ခါအံၤဒုး, ယဟးစၢ်သဝီတဘ့ၣ်ဒီး ဝးဝးအခိၣ်အဃၢၤဝးဝးလံ တဲထံၣ်တၢ်ပူၤ, တထံၣ်လၢၤနီတမံၤဘၣ်နၤ တဲဒၣ်မၤကၢ်လီၤဟီမ့ၢ်ကၢ် ပှၤတဝီဒံၣ်ပှၤတဝီဖိန့ၣ် တဟးက့ၤပိာ်နခံနီတဂၤအီၤ, ဒီးတဝီသးပှၢ်ဧၢ တဲဘူးတဲနီၣ်တဂ့ၤ ခဲအံၤဒီး ယဟဲက့ၤတဲဘၣ်နၤန့ၣ်, တၢ်လိၣ်မးတၢ် ဟဲက့ၤတဲဘၣ်နၤလီၤ တဲဒၣ်ခါအံၤဒုး, ဒီးနတၢ်လိၣ်တၢ်တဲမနုၤလဲၣ် တဲမ့ၢ်ဘၣ် ဒီးယဟဲက့ၤလၢနအိၣ်န့ၣ် ကဒီကပျးယံၤ တဲဒၣ်ခါအံၤဒီး, မၤယံာ်ဒုးမၤယံာ်နီၢ်သးဘၣ် တဲဒၣ်တဝီသးပှၢ် ယကတဲဘၣ်နၤမးနၤ တၢ်လၢတဝီဒံၣ်တဝီဖိန့ၣ် ယဲၢ်ဂၤန့ၣ်မးနၤ ဘီဖုၣ်ဝးသူဝးဝဲဒၣ်ကိးဘူၣ်ကိးဂၤဒီး ဘီဖုၣ်အ့ၣ်ဝဲဒၣ်ဒီး အသံဝဲဒၣ်လၢကျဲန့ၣ်နၤ တဲဒၣ် အသံဘူးအသံလၢကျဲလီၤဒီး ယအိၣ်တဂၤဒီး ဆိဘူးဆိကမိၣ်တၢ်အံၤဒုး ဘီဖုၣ်ဒုးအိၣ်ယဘူးအိၣ်ယမဲာ်ညါဒီး ယဆိကမိၣ်ဝဲဒီး ယတၢ်သံဒုးပှဲၤပှဲၤသီလီၤနၤ အဃိန့ၣ်ဒီး ဆိကမိၣ်ဘၣ်ဒီး ယမ့ၢ်ကွၢ်ဒီး ယမ့ၢ်တခးဘၣ်ဒီး ယကသံ ယမ့ၢ်ခးဒီး ယကသံနၤ တၢ်အံၤဒုးတဘၣ်ဘၣ် ယပာ်လီၤပာ်ဒုး နမ့ၢ်သံအီၤဒီးယသံလီၤ တဲဒၣ်, တဲဝဲယဲန့ၣ်ဒၣ် ဝါဝဲန့ၣ်ဒၣ် အဝဲယခးဝဲန့ၣ်နၤ, လၢဟဲညိၣ်လီၤဒီးယခးဝဲသံဝဲန့ၣ်, ယသံဒီးဆိကမိၣ်ဘၣ်လၢ ပှၤတဝီဒံၣ်ပှၤတဝီဖိလၢဒိၣ်ဖုလ့ၣ်တဂၤန့ၣ်ဒီး အဝဲဝံန့ၣ် ယထၢၣ်တၢ်အူတၢ်ပီနၤအဃိန့ၣ် ယသ့ၣ်နီၣ်ဘၣ်ယိၣ်ဘၣ်မး, ဘျီဒုးဒီးအဝဲတဲထီၣ်ယၤန့ၣ် တဲဝဲဒၣ် ဒီး လၢအံၤဟဲဟံးန့ၢ် နတၢ်အူတၢ်ပီကျိချံပာ်သၣ်လၢအံၤ တဲဒၣ်ဒီး ယဟံးန့ၢ် ယဟံးန့ၢ်လၢကၠိဖိနၤ, ဒီးဆၢဘှံးဆၢလီၤဒီးအဝဲ ဘီဖုၣ်အဝံအနါအဒုးကလးန့ၣ် လီၤမၢ်ဝဲန့ၣ်နၤ, လီၤမၢ်လီၤမၢ်လီၤ ယကွၢ်ဘူးယကွၢ်လီၤန့ၣ် အထိးလီၤအခိၣ်လိၤလၢတဝီ လ့ပူၤဖျၢၣ်အံၤမး ကၠီၤခံတဝီဖျၢၣ်အံၤန့ၣ် တဲဒၣ်တဝီသးပှၢ်ဧၢ, တၢ်ပကဘၣ်ဘူးကဘၣ်မၤယဲလဲၣ် တဲတဘူးတဲနီၣ်ဘၣ် တဲဒၣ်ဒီးခဲအံၤဒီး တဲဒၣ်မၤဘၣ်ဘူးမၤဘၣ် တဲဒၣ်ဒီးတဟးဘူးတဟါညါအံၤဒီးတၢ်အံၤဒီး ပဘၣ်ဒိလီၢ်ဘူး ပဘၣ်ဒိလီၢ်ကျိၤလီၢ်မး တဲဒၣ်ဒီး ကလဲၤဝံကွၢ်ဝဲဒၣ်ပှၤကၠိလွံၢ်ဂၤယဲၢ်ဂၤန့ၣ်ထံၣ် တဲဒၣ်ဒီး ဒိလီၤဝဲတကျိၤန့ၣ် မုၢ်ဒုးမုၢ်နၤခီန့ၣ်နၤ ပှၤဒိလီၤဘူးဒိလီၤကျိၤဖဲန့ၣ်ဒီး ဘၣ်လၢပှၤမံမုာ်လူၤဆ့ၣ်မၤဆ့ၣ်အခါဧါနၤအဃိန့ၣ်ဒီး ပှၤမ့မ့ၢ်လၢပှၤတဝီဒံၣ်ပှၤတဝီဖိယဲၢ်န့ၣ်ဧါနၤ, နၢ်ဟူလီၤတဝီသးပှၢ်ဒိလီၤဘူးဒိလီၤကျိၤဖီဖီမုၢ်တကွၢ်မုၢ်န့ၣ်နၤ, တမၤယူၤယူၤတမၤယံာ်နီၢ်သးဘၣ် လၢမံနီၢ်လီၤသးယဲၢ်န့ၣ်ဒီးဟဲဝဲန့ၣ် လၢမံနီၢ်လီၤသးဘၣ်ယဲၢ်န့ၣ်ဒီး တဟဲဝဲဒၣ်ဘၣ်န့ၣ်နၤ ခဲခဲန့ၣ်ဒီး တကၠိဖိန့ၣ်နၤ တဝီသးပှၢ်တဲဝဲလံ ခဲခဲအံၤဒီး ပကလဲၤဟံးန့ၢ်ပှၤကၠိပူၤပှၤကၠိလီၤ တဲဒၣ်ဒီး ဒီး မ့ၢ်လၢ ပှၤတဝီဒံၣ်ပှၤတဝီဖိန့ၣ် တဲဒၣ်ဒီး တၢ်လီၤတနံၤညါအံၤဒီး မ့ၢ်မိၤဆိကဆီဝါကဟးက့ၤချ့ဂၤလဲၣ်နၤ, ဟးက့ၤချ့ဝဲ တဲဒၣ်ဒီး ဘီဖုၣ်ဘူးဘီဖုၣ်ဝံနါတဒုဒီးသံဒုသံနၤ ဘၣ်လိဆါလၢ အဒုးကလးဒုတသံဘၣ် တဲဒၣ် မိၤဆိကဆီဝါခးဝဲမး တဲဒၣ်ခဲအံၤဒီး မၤယံာ်မၤနီၢ်သးတဂ့ၤ တဲဒၣ်ဒီး ပှၤသူဒူပှၤသံလွံၢ်ဂၤယဲၢ်ဂၤလီၤလံ ခဲအံၤဒီး လဲၤထီၣ်ဟံးန့ၢ်အစူအကၠိဟီနၤ, ဒီး တဝီဒံၣ်ဝီတဝီဖိန့ၣ် တဲလီၤဘၣ်ယဲန့ၣ်ဘျီ တနၤညါအံၤဒီး အဝဲဝံလီၤလၢထၢၣ်လၢမီၤန့ၣ် လၢကျိလၢဝၣ်ဒီး အဝဲလဲၤထီၣ်ဟံးဝဲဒၣ် ပှၤ ဒိၣ်ဖုယိၣ်လၢအသံယိၣ်န့ၣ်နၤ လဲၤဟ့ၣ်ဘူးလဲၤဟံးဝဲဝံၤလံနၤ, ပှၤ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 မ့ၢ်တဝီသးပှၢ်န့ၣ် သးလၢဒီးတဲတဘၣ် ပှၤတၢ်အံၤဒုးမၤတဘၣ်ဘၣ် လီၤကစၢ်လီၤဘူၣ်လီၤဘှံးနၤ, ကွၢ်လီၤလီၤ တနွံတသီခံသီသၢသီဒီး ပှၤသူပှၤသံမးမးနၤ တဲဒၣ်ဒီး တၢ်အံၤဒုးတဘၣ်ဘူးတဘၣ်လၢၤဘၣ်နၤ တဲဒၣ်ဒီး တၢ်အံၤတနံၤမးတနံၤဒီး ပှၤဒ့ၣ် ပှၤသံဒ့ၣ်ယံာ်ထီၣ်ဒ့ၣ်အါထီၣ်ဒုးဘၣ်မၤယလဲၣ်နၤ တဲဒၣ်ဒီး ခဲခဲန့ၣ်တဘျီနၤ တၢ်တဲဝဲဒၣ်ဒီး အဝဲဟံးန့ၢ်လီၤပှၤကၠူပှၤကၠိဟးက့ၤလံနၤ တၢ်တနၤန့ၣ် ဟးက့ၤဟးက့ၤက့ၤတုၤလၢမုၢ်ဝါထါနၤ, မုၢ်ပူၤမုၢ်ဝါထါန့ၣ်နၤ ဝဲလဲၤခူၣ်လီၤဝဲလံ မၤဂ့ၤမၤဝါဝဲဒၣ်န့ၣ်နၤ, လဲၤခူၣ်လီၤဘူးခူၣ်လီၤမၤဂ့ၤမၤဝါဝံၤလံနၤ ဖဲဖဲန့ၣ်ဒီး ကအိၣ်ဝဲဒၣ်တနွံပာ်လီၤနီၤ, ခံနွံနၤ တၢ်တဖီဘူးတၢ်တဖီနီတမံၤလီၤ. ဘီဖုၣ်ဒူဘီဖုၣ်ဝံနါဒီး ကဟဲလီၤဘူးကဲလီၤဟီဒီးတၢ်တအိၣ်နီတမံၤလၢၤဘၣ်နၤ, ပှဲၤထီၣ်ဝဲဒၣ်လၢအနွံ လၢအနွံမးတကး လၢအနံၣ်လံ လၢအလါလံအဃိန့ၣ်ဒီး ပှၤ ဖဲဖဲန့ၣ်နၤ ပှၤမ့မ့ၢ်လၢပ မိၤဆိဒိၣ်ဖုတဂၤန့ၣ်ဧါ ဒီးအမါန့ၣ် အဖိမုၣ်တဂၤန့ၣ်နီၤ, ကအိၣ်ဝဲဒၣ်ဖဲပတနံၣ်ဘျဲၣ်ဘျဲၣ်န့ၣ် ခံနံၣ်န့ၣ် အဝဲဟးသူဟးသ့လီၤလံနၤနၤ, မ့မ့ၢ်လၢပှၤလၢအဖိခွါတဂၤန့ၣ် နပှၤတခီတဘျီန့ၣ် နပှၤတၢ်တဲဝဲဒၣ်တဘျီန့ၣ်နီၤ ကစၢ်ဝံၤကစၢ်တကျၢၤဘၣ်နၤခဲခဲန့ၣ်နီၤ, တၢ်ဝၢ်လီၤဝံၤ တၢ်ဝၢ်လီၤသးပူၤဝ့ၢ်န့ၣ် အိၣ်ယီၤဖိသၣ်အိၣ်ဝဲလီၤနီၤ, အဃိန့ၣ်ဒီး ဖဲဖဲန့ၣ်န့ၣ် ပှၤ ဒီးမိၤဆိကဆီဝါ မိၤဆိဒိၣ်ဖုန့ၣ် အိၣ်ဒၣ်ဖဲဖဲန့ၣ် တနံၤတနံၤမးနၤ လဲၤလၢဃုာ် လဲၤလၢစ့ လဲၤလၢစ့ပျီပူၤ လဲၤဖဲလဲၤမးန့ၣ် တဘၣ်ကူတဘၣ်နီတမံၤလၢၤဘၣ်ဖဲန့ၣ်နီၤ. ကဲ ကဲ ကတၢၢ်ဖဲန့ၣ်လီၤနီၤ, တၢ်တဲဝဲဒၣ်ဖဲန့ၣ်လီၤ ကတၢၢ်လီၤနီၤ. ကဲ ကဲ ပမ့ၢ်ကနၣ်မ့ၢ်မုာ်နီၤ ကိး like ကိး share ကိး subscribe နီၤ, ပက့ၤကနၣ်ကွၢ်လၢဃီၤကူာ်တကူာ်လီၤ ကမၤဘၣ်ဒ်လဲၣ်နီၤ, တၢ်လၢဃီၤကူာ်တကူာ်န့ၣ် ဘၣ်အိၣ်ဒၣ်စဲးဒီဒူၣ်ဒီထၢလံ တၢ်လၢမိၤဆိကဆီဝါဒီးမိၤဆိဒိၣ်ဖုန့ၣ်နီၤ, အဂ့ၢ်အကျိၤန့ၣ်နီၤ, အဃိန့ၣ်ဒီး ကဲ ကနၣ်မ့ၢ်မုာ်ကိး like ကိး share ကိး subscribe ဟ့ၣ်ဂံၢ်ဟ့ၣ်ဘါကိးဒံကိးဂၤဒဲးလီၤနီၤ, တၢ်ဘျုး.